အိၣ်ဆူၣ်အိၣ်ချ့, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, တၢ်ဘျုးဒိၣ်မး, ဆၢဂ့ၤဆၢဝါက့ၤနၤ, နမ့ၢ်ပှၤလုၢ်ဒိၣ်ပှ့ၤဒိၣ်, နမ့ၢ်ပခိၣ်ပနၢ်, နမ့ၢ်ပဖိပလံၤ, နမ့ၢ်ဝဲဒၣ်ခိၣ်နၢ်လၢခံတစိၤ သးစၢ်သ့ၣ်တဖၣ် လၢနဟဲနုာ်လီၤဒီးဒိကနၣ်တဂၤစုာ်စုာ် လၢကီၢ်သူလ့ၤ Freedom Talk အတၢ်ကတိၤ အတၢ်ပဲာ်ထံနီၤဖးန့ၣ်လီၤ. တၢ်ဘျုးဒိၣ်မး, ယွၤဆိၣ်ဂ့ၤသု. တနံၤညါအံၤန့ၣ် ယအိၣ်ဒီးယတၢ်ပဲာ်ထံနီၤဖးလၢ ခီပညီတၢ်လၢတၢ်ပဲာ်ထံနီၤဖးန့ၣ် တၢ်ဟဲကဲထီၣ်အသးဝံၤမးဒီး ပပဲာ်ထံနီၤဖးကဒါက့ၤအီၤ, တမ့ၢ်လၢတၢ်တဟဲကဲထီၣ်သးနီတမံၤဒီး ပပဲာ်ထံနီၤဖးတသ့ဘၣ်. ဒ်သိးပှၤခံဂၤ ဒီမါဝၤခံဂၤန့ၣ် ထီၣ်ပှၢ်ဝံၤန့ၣ် အဝဲန့ၣ် နီၣ်ဂံၢ်တၢန့ၣ် အဖိကဘၣ်အိၣ်ထီၣ်လီၤ. အဝဲန့ၣ် အဃိန့ၣ်ဒီး အဝဲ တၢ် ပကဲထီၣ်ပှၤဟီၣ်ခိၣ်ဖိန့ၣ် ကစၢ်ခရံာ်ဟဲမၤဝဲလၢအကစၢ် ယွၤအဖိဒီး ဟဲမၤဝဲလၢအကစၢ်န့ၣ် ဒီတကတီၢ်အနံၣ် 33 နံၣ်န့ၣ် အဝဲမၤတၢ် ဟဲအိၣ်မူဒ်သိးယွၤအဖိတဂၤန့ၣ် တအိၣ်မူနံၣ် 300 ဘျဲၣ်ဘၣ်, 33 နံၣ်လီၤ. အုၣ်က့ၤခီၣ်က့ၤ မၤဘျါက့ၤ အုၣ်အသး မၤတၢ်လီၤလး ကွဲက့ၤ မၤဘျါက့ၤ တၢ်လၢဟီၣ်ခိၣ်တဘ့ၣ်အံၤ ဒ်သိးပှၤမဲာ်ဘျီၣ်မ့ၢ်ဂ့ၤ, ပှၤခီၣ်တူာ် ပှၤဟးတသ့ဘၣ်မ့ၢ်ဂ့ၤ, တၢ်သွံၣ် 12 နံၣ်သွံၣ်လီၤလူမ့ၢ်ဂ့ၤ, တၢ်တဒူၣ်န့ၣ် ပှၤသံဂဲၤဆၢထၢၣ် တၢ်တဒူၣ်န့ၣ် ပှၤသံတခီပၤဂဲၤဆၢထၢၣ် ပှၤသံဂဲၤဆၢထၢၣ် မၤတၢ် ကိၣ်ယဲၢ်ဖျၢၣ်ကဲထီၣ်ညၣ်ခံဘ့ၣ်, ပှၤကွၢ်တမုာ်ဘၣ် ပှၤလူၤဃုတၢ်ကမၣ်လီၤ. ဒ်န့ၣ် ပဝဲနၤပှၤခဲခရံာ်ဖိခိၣ်နၢ်သ့ၣ်တဖၣ်အံၤ မၤသးဒ်လဲၣ်. ကဲ လၢတၢ်ဂ့ၢ်ဝဲအဃိန့ၣ် ယဘၣ်ဟဲနုာ်လီၤဒီး ယကဘၣ်ကတဲဝဲ ဒ်သိးမါဒီးဝၤဝံၤန့ၣ် အဖိကဘၣ်အိၣ်ဝဲအသိးန့ၣ်ဒီး အဖိမ့ၢ်တအိၣ်ဘၣ်န့ၣ် ကဘၣ်မၤဝဲတုၤလၢအဖိအိၣ်လီၤန့ၣ် အဝဲအံၤန့ၣ် ကဘၣ်ဂုာ်ကျဲးစၢးဝဲသ့ၣ်နီၤ, မ့ၢ်တအိၣ်ဘၣ်ဘျီဒီးမၤဘၣ်လီၤဝဲလဲၣ်. အဝဲန့ၣ်ဘၣ်တဲလၢ ကုသိုလ်ကံ, ကုသိုလ်ကံန့ၣ် တၢ်ဘူၣ်ဒီးကစၢ်ဒ်န့ၣ် ဒီး တနံၤညါယအဲၣ်ဒိးပဲာ်ထံနီၤဖးဘၣ်ဃးဒီး KNA ခိၣ်နၢ်သ့ၣ်တဖၣ် အတၢ်ဖံးတၢ်မၤသ့ၣ်တဖၣ် ဒီးအတၢ်ဆိၣ်လီၤပာ်လီၤဒီးအတၢ်ဂုာ်ကျဲးစၢးဆူမဲာ်ညါ အဝဲသ့ၣ်တဖၣ်ခဲအံၤန့ၣ် ဘါထုကဖၣ် မၤဒီးတၢ်ရ့လိာ်မုာ်လိာ်တၢ်ထုကဖၣ် ဖီၣ်စုကဝဲၤသၢဖုလၢမ့ၢ်ဝဲဒၣ် DKBA, PC ဒီး BGF သၢဖုန့ၣ် မၤဒီးတၢ်ထုကဖၣ် လၢအပူၤကွံာ်တဘျီန့ၣ် မၤလံတၢ်ထုကဖၣ် လၢမ့ၢ်ဝဲဒၣ်တၢ်ဃူတၢ်ဖိး ခံဘျီတဘျီခဲခဲအံၤန့ၣ် မၤစ့ၢ်ကီးတၢ်ဃူတၢ်ဖိး အဝဲသ့ၣ်တဖၣ်န့ၣ် လိၣ်ဘၣ်တၢ်ဃူတၢ်ဖိးဒီးအတၢ်ထုကဖၣ်အီၤန့ၣ် မ့ၢ်ဝဲဒၣ်ဒ်သိး ကညီဖီၣ်စုကဝဲၤခဲလၢာ်န့ၣ် ကကဲထီၣ်ကဒါက့ၤဝဲဒၣ် KNA ခဲလၢာ်အတၢ်န့ၣ် ပိၢ်စၢ်ဒ်န့ၣ် အကကွဲးဝဲဒၣ်လၢ ဒူဒူကိးကိးဒီးကွဲးတဘူၣ်ဘၣ်, ဘါထုကဖၣ်ဆိပာ်စၢၤဝဲလၢတၢ်နာ်လၢ ပကအိၣ်ဃူအိၣ်ဖိး, ပမ့ၢ်အိၣ်ဃူအိၣ်ဖိးမးန့ၣ် ပကသူၣ်ထီၣ်ဝဲဒၣ် အဝဲန့ၣ် ကညီကလုာ်သုးမုၢ်ဒိၣ်ကန့ၢ်လီၤ. တၢ်လၢပယီၤန့ၣ် အဲၣ်ဒိးမၤလီၤမၢ်ဝဲဒၣ်ကီၢ်သူလ့ၤ တလိၣ်ကီၢ်သူလ့ၤသုးမုၢ်ဒိၣ်ဘၣ်. နမ့ၢ်မၤလၢကညီကလုာ်သုးမုၢ်ဒိၣ်န့ၣ် ကနၣ်မုာ်, ကချ့ၣ်သုးမုၢ်ဒိၣ်, နမ့ၢ်ကိးထီၣ်ကွၢ်လၢကချ့ၣ်အထံကီၢ်မံၤမး အဝဲန့ၣ်န့ၣ် လွဲၢ်လံယါန့ၣ်မး, ဒ်သိးပဝဲဟီန့ၣ် ကညီဒီတကလုာ်သုးမုၢ်ဒိၣ်ယါန့ၣ် နာ်က့ ကဲကီၢ်သူလ့ၤအဃိန့ၣ် ပကိးလၢကီၢ်သူလ့ၤသုးမုၢ်ဒိၣ်န့ၣ် တအဲၣ်ဝဲဘၣ်မး, အကဘၣ်မနုၤဃိလၢဖျါလၢကီၢ်တဘ့ၣ်န့ၣ်အဃိန့ၣ် ဘၣ်ဝဲတီတီအသးခိၣ်မဲန့ၣ် အဝဲန့ၣ် ထီၣ်ကလဲၤအီၣ်တၢ်ဘျီလီၤလၢတံၤတုၤအသးခိၣ်မဲယါန့ၣ်မး, ကဘျးကဲထီ နထုးဒီးအဝဲန့ၣ်လွဲၢ်လီၤဝဲန့ၣ်, အဃိန့ၣ် အဝဲသ့ၣ်တဖၣ်န့ၣ်ဂုာ်ကျဲးစၢးဝဲဒၣ်, ဒီး မၤထွဲတမၤထွဲဟီန့ၣ် ပဝဲပှၤလၢတပၤလၢ KNU တပၤန့ၣ် ပှၤခရံာ်ဖိ, လၢ KNA တပၤန့ၣ် ပှၤဘါသီခါဖိ, အဝဲအံၤန့ၣ် ပကကွၢ်ဆူမဲာ်ညါ တၢ်သဘံၣ်သဘုၣ်သ့ၣ်တဖၣ်န့ၣ် ကအိၣ်ထီၣ်ဝဲဒ်လဲၣ်ဒီး တယၤဒီးဘၣ်လီၤဝဲန့ၣ်, ဒ်ခီပညီလၢပတဲလၢပှၤဗုဒ္ဓဘာသာဖိနာ်က့န့ၣ် ပှၤခရံာ်ဖိကအိၣ်ဝဲတနီၤက့သနီၤ, ဒ်သိး PC သ့ၣ်တဖၣ်, ဒီး DKBA သ့ၣ်တဖၣ်တနီၤဒီးကကဲပှၤခရံာ်ဖိအိၣ်စ့ၢ်ကီးလီၤ. နာ်က့န့ၣ်မ့ၢ်အိၣ်လၢ KNA အဖီလာ်န့ၣ် အဝဲန့ၣ် ကညီဖီၣ်စုကဝဲၤခဲလၢာ်ကစ့ကယဲၢ်မဲာ်, အဝဲန့ၣ် ပှၤဖီၣ်စုကဝဲၤမ့ၢ်က့ၤနုာ်လီၤဖုးလၢ KNA သုးခိၣ်ဆံၣ်သူးတဖုအအိၣ်န့ၣ် အဝဲန့ၣ်န့ၣ် နဘၣ်အိၣ်ဝဲလၢတၢထံၣ်န့ၣ် ပယီၤတၢ်ပၢဖီလာ်, တၢ်ဘူၣ်တၢ်ဘါနာ်က့န့ၣ် နကဘၣ်အိၣ်ဝဲဒၣ်လၢ ပယီၤတၢ်ပၢလၢစီၤသီဖီလာ် လီၤတံၢ်လီၤဆဲးလီၤဝဲန့ၣ် ပယီၤကအဲၣ်ဒိးမၤကဲထီၣ်က့ၤဝဲဒၣ်ကီၢ်ပယီၤဒီတဘ့ၣ်န့ၣ် ကဲထီၣ်လၢပှၤဘါသီခါ, ပဝဲပှၤခရံာ်ဖိန့ၣ် ပဟဲပၢထီၣ်ဝဲအနံၣ် 200 ဘျဲၣ်ဘျဲၣ်ဖိန့ၣ်န့ၣ် တဒ်သိးလၢပှၤဘါသီခါအနံၣ်လၢအကထိသ့ၣ်တဖၣ်န့ၣ် ဘၣ်အတၢ်လီၤစၢၤဘၣ်နီၤ, ပဝဲဒၣ်နံၣ် 200 ဘျဲၣ်န့ၣ်မးန့ၣ် ပဟးပျးက့ၤ ပတၢ်မၤနီၣ်လီၢ်သ့ၣ်တဖၣ်န့ၣ် တဘၣ်နီတတီၤဘၣ်, ပှၤလၢနံၣ်လၢကထိကထိန့ၣ်အိၣ်ဒီး ကၢ်သးနမ့ၢ်လဲၤကွၢ်လၢ ကီၢ်ပယီၤပကၣ်န့ၣ် ပကၣ်ပကၣ်န့ၣ် အဝဲန့ၣ်န့ၣ်ကဲဝဲဒၣ်တၢ် အဝဲန့ၣ်တၢ်လီၢ်တၢ်ကျဲလီၢ်လံၤသ့ၣ်တဖၣ် လၢပျၢၤလၢကစၢၤ တၢ်စံၣ်စိၤတဲစိၤ သမိုင်းဝင် တၢ်စံၣ်စိၤတဲစိၤ တၢ်လၢအိၣ်တ့ၢ်သးလၢပယီၤသ့ၣ်တဖၣ်န့ၣ် ပဝဲအီၤဒ်ပပှၤကညီဟီ ပအူအီၣ်လၢာ်ဝံၤ ပ အဝဲန့ၣ် ပဆ့ကၤကညီတဘ့ၣ်ဒီး ပ တခွဲဘိ ကလံၤအူဒံဝဲဒံဝီၤလီၤတပျုၤတပျီၤလီၤတဲာ်ဖဲလဲၣ်ပလီၢ် တုၤလၢခဲအံၤချံတဘ့ၣ်န့ၣ် သၣ်ထီၣ်ဒ်လၢထံကီၢ်တဘျုးဘ့ၣ် ဒ်န့ၣ်ဒ်ဧါနီၤ ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ်န့ၣ် ပဝဲပှၤကညီတကလုာ်အီၤဒၣ် ဖဲန့ၣ်အပူၤကွံာ်နံၣ် 200 ဘျဲၣ်ဒီး ပတမ့ၢ်ပနၢ်ပၢၢ်ပကျိာ်ဒံး မ့ၢ်ပကျိာ်ဟဲလီၤဖဲလဲၣ် ပှၤတဲတနီၤဟဲလၢလံာ်ဆီဝဲ မ့ၢ်ဒၣ်ကီလံာ်ဆီဝဲန့ၣ် အန့ၣ်ပှၤကညီအကျိာ် နာ်က့လၢခံပသးပ့ၤနီၣ်က့ၤ ဟဲဘျီန့ၣ် ဒိးဘၢကဒါက့ၤ ထံအီၤန့ၣ် အိၣ်လၢပယီၤဖီလာ်လဲၣ်လဲၣ် ပယီၤန့ၢ်က့ၤတၢ်သးခုကစီၣ်ဘျီန့ၣ်ဒီး ပယီၤကွဲးန့ၢ်ကဒီးပဝဲပှၤကညီလံာ် ပဝဲပှၤကညီဒီးပလံာ်အီၤန့ၣ် ပတကတီၤ ပတကတီၤဘၣ်ဘျီန့ၣ်ဒီး ပလံာ်အီၤဒီး ပုၢ်ဒ့ဝါအီၤန့ၣ် တလဲဝဲဘျီဒီး ဟ့ၣ်က့ၤပှၤလၢလံာ်တၢ်ဖံးတဘ့ၣ်ဘျီဒီး ပပာ်ထီၣ်ဝဲဖဲသ့ၣ်ပူၤခိၣ်န့ၣ် ပအီၣ်အီၣ်အီၣ်ဘျီဒီး ပလံာ်တၢ်ဖံးန့ၣ် လီၤမၢ်ကွံာ် ပလိၣ်ဘၣ်က့ၤပလံာ်ပလဲၣ်မုၢ်နံၤခံကတၢၢ်ဒီး ပဘၣ်သိၣ်လိပှၤဒီး ပဘၣ်ကဲပှၤပျဲၢ်န့ၣ် အဝဲန့ၣ်လီၤ ပှၤကညီတၢ်အိၣ်မူ အဃိန့ၣ် တၢ်လၢ ပကပၢထံပၢကီၢ်န့ၣ် အဝဲန့ၣ်တၢ် ပကဘၣ်ဃ့န့ၣ် တမ့ၢ်လၢပဘၣ်လဲၤဃ့န့ၢ်လၢပှၤဟီၣ်ခိၣ်ဖိသ့ၣ်တဖၣ်အိၣ်တမ့ၢ်ဘၣ်. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပဘၣ်ဃ့ဝဲအတၢ်ဘၣ်သးလီၤ. တၢ်လၢပကဘၣ်ဃ့ပထံပကီၢ်န့ၣ် ပဃ့လၢထူလၢယွၤဒ်သိးအံၤ သုးခိၣ်ဆံၣ်သူးသ့ၣ်တဖၣ်န့ၣ် ဃ့ဝဲဒၣ် တမ့ၢ်ဃ့လၢထံကီၢ်ဘၣ်, ဃ့ဆိတၢ်ဃူတၢ်ဖိး မ့ၢ်ပက့ၤကွၢ်လၢအဂ့ၤတကပၤဒီး တၢ်ဃူတၢ်ဖိးမ့ၢ်အိၣ်မးန့ၣ် နသူၣ်ထီၣ်ဝဲဒၣ်ထံကီၢ်ကန့ၢ်, ဒီးတၢ်မုာ်တၢ်ခုၣ်မ့ၢ်အိၣ်မးန့ၣ် နထံနကီၢ်နာ်က့ ကအိၣ်ဂၢၢ်အိၣ်ကျၢၤဝဲဒၣ်န့ၣ်လီၤ. အဝဲဃ့ ဃ့ဒၣ်တက့ၢ်ဒီးတၢ်ကဟ့ၣ်သုလီၤ. နမ့ၢ်တဃ့ဘၣ်ဒီး နအိၣ်ဒ်န့ၣ်ဒီးကဘျုးဖှိၣ်တအိၣ်ဘၣ်. ဆံၣ်သူးဒုး သုးခိၣ်ဆံၣ်သူးဒုးဃ့တပှၢ်လီၤ. လၢညါကဃ့န့ၢ်လၢတရူးနၤအဂီၢ် အတၢ်မၤဂ့ၤဧါတဂ့ၤဧါဒ်တၢ် ပမ့ၢ်တဲတၢ်ကတိၤလၢလဲၣ်န့ၣ် ဟီၣ်ခိၣ်တဘ့ၣ်အံၤန့ၣ် သုကဘၣ်ဖှီၣ်လီၤ တဲဝဲဒၣ် ဘၣ်ဆၣ်ပာ်သုသးခူတလ့ၢ်တက့ၢ်. ဘၣ်ပာ်သးခူတလ့ၢ်လီၤ. ပမ့ၢ်ဘၣ်ဖှီၣ်နာ်က့ ဘၣ်ပာ်နံၤကမှံလီၤဒ်န့ၣ်. အံၤဒ်သိးလၢပယီၤမီၤစိရိၤန့ၣ် မၤဝဲဒ်န့ၣ်တဲတဲလီၤဒ် မၤဝဲတၢ်ဘူၣ်တၢ်ဘါထံဃီန့ၣ် အါမၤဟးမၤသံဒၣ်ဝံၤ ဟးကွံာ်လီၤမ့ၣ်ပိၢ်ပှၤသံထံဖိကီၢ်ဖိသံအဝဲလဲၤမၤ အဝဲန့ၣ် လဲၤဟ့ၣ်က့ၤ လဲၤပျၢ်ဝံၤတၢ်ကမူးတၢ်ကမၣ်သ့ၣ်တဖၣ်န့ၣ် ကန့ၣ်မး ဘျီန့ၣ်ဒီး အဝဲ လဲၤဘူၣ်တၢ်လဲၤဘါတၢ်မၤပျးဝဲဒ်န့ၣ် ဟ့ၣ်မၤဘူၣ်ဟ့ၣ်မၤတီၢ်တၢ်ဒ်န့ၣ် တၢ်စ့အါဒီး တမ့ၢ်မ့ၢ်တ့ဝဲဒီး စ့အါဟးဟံးတူၢ်ဟံးကလီၤ ဟံးန့ၢ်ဆူၣ်လၢထံဖိကီၢ်ဖိသ့ၣ်တဖၣ်အိၣ်ဒီး အဝဲန့ၣ်ထံဖိကီၢ်ဖိသ့ၣ်တဖၣ်တဲတဘူၣ်ဘၣ်. ထံဖိကီၢ်ဖိမ့ၢ်တဲဒီး အဝဲန့ၣ်မၤသံ အဃိန့ၣ် ကွၢ်လၢတၢ်ဃုထၢခဲခဲန့ၣ် အ party န့ၣ်အိၣ်တဘျုးဖုန့ၣ် လၢအဒိၣ်ဒိၣ်ဒိၣ်သၢဖုလွံၢ်ဖုန့ၣ် ထးအုးကွံာ်ဝဲ အသုးခိၣ်ကျၢၢ်ဒူၣ်န့ၣ် ဘံၣ်လီၤ ဆ့ကူဆ့ကၤသုးခီယရ့သးလၢ ပဒိၣ်ပပှၢ်လံ လၢကမၤဝဲလီၤ ကမၤလၢပဒိၣ်တပၤလီၤ. တၢ်လၢသုးန့ၣ် တၢ်လၢသုးန့ၣ် အဝဲန့ၣ်ပဒိၣ်တအိၣ်ဘၣ်. တၢ်လၢသုးန့ၣ်အိၣ်ဒီးသုးခိၣ်ကျၢၢ် သုးတဖုအံၤန့ၣ် မ့ၢ်မၤကမၣ်တၢ်န့ၣ် အသုးခိၣ်ကျၢၢ်သုးတၢ်ကရၢကရိန့ၣ် ကဘၣ်ကွၢ်ထွဲအီၤ. ဘၣ်ဆၣ်သုးတဖုအံၤဟီန့ၣ် ကိးသးလၢသုးပဒိၣ်တဝဲဒၣ် အပဒိၣ်ဟီန့ၣ် လဲၤပၢနုာ်ဝဲလၢထီပူၤ, အပဒိၣ်ဟီန့ၣ် လဲၤပၢနုာ်ဝဲလၢ မၤအၢမၤသီမၤတံာ်တာ်ဘျီန့ၣ်ဒီး မၤဟ့ၣ်တၢ်ဆီၣ်သနံးသ့ၣ်တဖၣ်လၢပဒိၣ်သ့ၣ်တဖၣ်န့ၣ် အန့ၣ်ပယီၤတၢ်မၤန့ၣ် တၢ်တဆါဃီနီၣ်ဂံၢ်တဖျၢၣ်ဃီ ဒီးတၢ်လဲၢ်သူဒုးအိၣ်လၢအဒိၣ်အဆံးလၢမ့ၢ်နီၤ, အိၣ်ဒီးအဒိၣ်အဆံး ဃဲးနာ်က့ အိၣ်ဒီးအဒိၣ်အဆံးဒီး ဃဲးအဒိၣ်ဒီး အဝဲန့ၣ် သ့ၣ်ဒိၣ်သၢ ဃဲးဆံးဒီးသ့ၣ်ဆံးဒီး သုးခိၣ်ဆံၣ်သူးဟီန့ၣ် ပယီၤသူအီၤလၢ ဃဲးဆံးလၢကျဲတဘိအံၤ မၤဝံၤဟဲက့ၤ ပာ်ဖျါထီၣ် လဲၤဘူၣ်တၢ်ဘါတၢ် မၤတၢ်ဘူၣ်တၢ်ဘါ ကညီဖိသ့ၣ်တဖၣ်န့ၣ် မၤတံာ်တာ်သုတဘၣ် အပျံၤသုလံတဲဝဲဒၣ်, အပျံၤသုယါလဲၣ်န့ၣ် အပျံၤသုလၢညါကလၢ DKBA ပြူထီၣ်န့ၣ် တၢ်ဘူၣ်တၢ်ဘါဃိလီၤ မၤဝဲတဘူၣ်လီၤဘၣ် ကၠီၣ်သးလံတခီန့ၣ် တၢ်ဂ့ၢ်ဝဲန့ၣ် ပယီၤဖီၣ်ဃံးအီၤ ပယီၤမၤပျံၤအီၤ အဒိၣ်ကတၢၢ် အဒိၣ်ကတၢၢ် အအါကတၢၢ်လၢ ဆၢကတီၢ်ခဲအံၤန့ၣ် သုးခိၣ်ဆံၣ်သူးန့ၣ် ပျံၤဝဲလၢပယီၤ ကမၤဟးဂီၤဝဲဒၣ်အစွ့ၤကိကိၤတဖျၢၣ်န့ၣ်လီၤ. အဃိန့ၣ်န့ၣ် မၤဂ့ၤ ဘူၣ်တၢ်ဘါတၢ်ဂ့ၤ နာ်က့န့ၣ် ပဘၣ်လူၤထွဲမၤထွဲစ့ၢ်ကီး, ပဘါတၢ်ဒ်ဆူၣ် ဟးမၤသံတၢ်ဒ်ဆူၣ် ဟဲက့ၤမၤကတၢၢ်ထီၣ်ကတၢၢ်လီၤ, ဟဲက့ၤမၤသဘံၣ်သဘုၣ်တၢ်လၢပပှၤကလုာ်ကျါဒ်အါဒ်အဝဲန့ၣ် တမ့ၢ်တၢ်ဆိၣ်ဂ့ၤအကျဲဘၣ်. ပဃ့လၢပကမၤသံပပှၤကလုာ်လီၤ. ဘၣ်ဆၣ်ဒ်သိးပတဲမုၢ်ကၢန့ၣ် ပှၤအၢပှၤသီဒ်သိးမ့ၢ် online န့ၣ် နကတဲလၢအအၢအသီခဲလၢာ်နာ်က့တသ့က့ဘၣ်, ပှၤအဲၣ်အီၤအိၣ်ဒီဒူၣ်က့ၤ, ဒီးအတၢ်မၤဂ့ၤအဃိန့ၣ် အိၣ်မူဘၣ် အိၣ်မူဘၣ်တုၤလၢခဲအံၤစ့ၢ်ကီးလီၤ မ့ၢ်ဘၣ်တဲ, မၤဘၣ်တၢ်ဂ့ၤ ကၢ်သိးသုးခိၣ်ဆံၣ်သူးသ့ၣ်တဖၣ်နာ်က့န့ၣ် အိၣ်မူဂ့ၤအဃိန့ၣ်ဒီး အိၣ်မူဘၣ်တုၤလၢခဲအံၤလီၤ မ့ၢ်ဘၣ်တဲနီၤ အိၣ်မူလၢတၢ်ပလီၢ်ပဒီ, နအိၣ်လၢဟီၣ်ခိၣ်တဘ့ၣ်အကျဲန့ၣ် စးထီၣ်နသးအိၣ် 15 နံၣ်ဆူဖီခိၣ်န့ၣ် အဝဲန့ၣ်နဒုၣ်နဒါအိၣ်လီၤ. 15 နံၣ်ဆူဖီလာ်န့ၣ် ပှၤပာ်လၢဖိသၣ်ဖိဒီး 15 နံၣ်ဆူဖီခိၣ်န့ၣ် နမၤကမၣ်တၢ်န့ၣ် အဝဲန့ၣ် အကီမ့ၢ်ဟဲထီၣ်ဒိၣ်ထီၣ်လံ. အဃိန့ၣ်န့ၣ် မုၢ်မဆါလၢ မုၢ်မဆါတနံၤညါလၢပပှၤကလုာ်အိၣ်ဝဲဒၣ်လၢထံလီၢ်ကီၢ်ပူၤသ့ၣ်တဖၣ် ခိၣ်နၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်ကဒါက့ၤဒီး တၢ်အိၣ်သးတခါဖီခိၣ်ဒီး တၢ်နၢ်ပၢၢ်တခါဖီခိၣ် ပနၢ်ပၢၢ်သ့ ဒုၣ်ဒါသ့ၣ်တဖၣ်အံၤန့ၣ် အဝဲန့ၣ် ပယီၤထံဖိကီၢ်ဖိသ့ၣ်တဖၣ်အံၤန့ၣ် ပဘၣ်မၤသကိးတၢ်, ပယီၤထံဖိကီၢ်ဖိသ့ၣ်တဖၣ်အံၤန့ၣ် အဝဲန့ၣ် ပဘၣ်မၤသကိးမုၢ်ကျိၤဝဲၤကွာ်အမ့ၢ် ဘၣ်ဆၣ်သနာ်က့ တၢ်အိၣ်သးတခါဖီခိၣ်လၢပပှၤကလုာ်သ့ၣ်တဖၣ်အံၤန့ၣ် နက့ၤကွၢ်ခဲအံၤလၢသုးက့ 5 မ့ၢ်ဂ့ၤ, သုးက့ 1 မ့ၢ်ဂ့ၤ, သုးက့ 3 မ့ၢ်ဂ့ၤ, သုးက့ 2 မ့ၢ်ဂ့ၤန့ၣ် ခိၣ်နၢ်ဖိလံၤတနီၤနီၤလၢသုးတကပၤန့ၣ် ပနၢ်ဟူတလီၢ်လီၢ်လီၤ. ဘၣ်ဃးဒီး အဝဲသ့ၣ်တဖၣ်န့ၣ် မၤအါထီၣ်ဝဲဒၣ်တၢ်ခိတၢ်သွဲ ဒီးထၢဝဲဒၣ်တၢ်ခိတၢ်သွဲသ့ၣ်တဖၣ်န့ၣ် ခီပညီတၢ်ခိတၢ်သွဲန့ၣ် အဝဲန့ၣ်ပထၢဒီးတၢ်ဂ့ၢ်ကီဒိၣ်ဘၣ်ထၢန့ၣ် ဘၣ်ဆၣ်တၢ်ခိတၢ်သွဲန့ၣ် ပဘၣ်ထၢလၢအလီၢ်အကျဲ ထိၣ်မိၢ်ပှၢ်လၢအဆံးဒီး အဝဲန့ၣ် အဒံၣ်ဆံးဒီး ပှၤလၢအတၢ်ဟဲနုာ်လီၤစှၤဒီး ထၢစှၤလီၤ. ပှၤလၢအတၢ်နုာ်ဟးအါဒီးထၢအါထီၣ်ဒ်န့ၣ် အဃိန့ၣ်န့ၣ် ကဲအံၤတမ့ၢ်ဒီး တၢ်န့ၣ် ပှၤတၢ်ဟဲနုာ်လီၤစှၤန့ၣ်ထၢအါ, ပှၤတၢ်ဟဲနုာ်လီၤအါန့ၣ်ထၢစှၤအဃိန့ၣ်ဒီး လၢတၢ်ဂ့ၢ်ဝဲအံၤန့ၣ် ကဲထီၣ်သး ပတံၤပခါ ခီပညီတၢ်ဘၣ်ဂ့ၢ်ဂူာ် ဟဲကဲထီၣ်သးလံနီၤ. တၢ်ဂ့ၢ်ဝဲအံၤန့ၣ် ပခိၣ်ပနၢ်နီၤ လၢကီၢ်ရ့ၣ်ကီၢ်ဆၣ် ကျဲၤဝဲ ကျဲၤဃူကျဲၤဖိးဝဲမ့ၢ်တန့ၢ်ဘၣ် ဒိပြဿနာမ့ၢ်ထီၣ်န့ၣ် ဒ်သိးခဲ KNA သ့ၣ်တဖၣ်န့ၣ် အိးထီၣ်ပာ်စၢၤတြဲၤ KNA သ့ၣ်တဖၣ်အံၤန့ၣ် တူၢ်လိာ်မုာ်ဝဲဒၣ်ပှၤလၢကဟဲကဲသုး ပှၤလၢကဟဲမၤသကိးတၢ်ဒီး တူၢ်လိာ်ဝဲဒၣ်ထီဘိလီၤအဃိန့ၣ်န့ၣ် ပဘၣ်ပလီၢ်ပသးဝဲန့ၣ် ပဝဲလၢ KNU မ့ၢ်ဂ့ၤ KTLA မ့ၢ်ဂ့ၤ သုးခိၣ်ကျၢၢ်နၢၤဒါ သုးခိၣ်ကျၢၢ်ဘီကၠီဟဲသ့ၣ်တဖၣ် သုးက့နွံကီၢ်နွံက့လၢာ် KTLA တၢ်ကရၢခဲလၢာ် ကဘၣ်ပလီၢ်သးအဖိလံၤသ့ၣ်တဖၣ်န့ၣ် လၢကက့ၤမၤသကိး ဆူမဲာ်ညါကက့ၤမၤသကိးဘၣ်တၢ်ဃုာ်ဒီး KNA အါထီၣ်အဝဲ ဘၣ်မနုၤဃိလဲၣ် KNA အီၤန့ၣ် ဟ့ၣ်ဝဲလါလဲန့ၣ်မး KNA အီၤခီၣ်တဃာ်ဒီးတၢ်မုၢ်ကျိၤဝဲၤကွာ်သ့ၣ်တဖၣ်တဘျုးဘိ သုးခိၣ်ဆံၣ်သူးမုၢ်ကျိၤဝဲၤကွာ်န့ၣ်ဃုဖျၢၣ် ပှၤပ့ၤနာ်က့ၤအဝဲသ့ၣ်ကိၢ်တၢ်ဆါကသံၣ်မူၤဘှီးတနံၤတနံၤန့ၢ်ကဝဲလဲၣ် မ့ၢ်တဆါလၢကၠီၣ်တဲၣ်ကီၢ် လဲၤဆါလၢလီကီၢ် လၢ Vietnam ကီၢ် ဟးဆါတလံၣ်ပပာ် ဆါဝဲန့ၣ်လီၤ. အဃိန့ၣ်န့ၣ် အစဲးသွဲးအိၣ်လီၤပှၤတဒူၣ်န့ၣ် ဆီသူန့ၣ်အိၣ်ဒီးအကရၢ ဆီဝါနာ်က့န့ၣ် အိၣ်ဒီးအကရၢက့ၤသ့မ့ၢ်ဧါနီၤ ဒီးတၢ်အိၣ်ဖှိၣ်သရၣ်မ့ၢ်အိၣ်ဘျီန့ၣ်ဒီး ပှၤအီသံးဖိနာ်က့ကဘၣ်အိၣ်က့ၤသ့ တမ့ၢ်ဧါ. ဒီးအဃိန့ၣ်န့ၣ် ယထံၣ်ဝဲဒ်န့ၣ်အဃိန့ၣ်ဒီး ယအဲၣ်ဒိးတဲဝဲလၢ ပဃ့တၢ်န့ၣ် ပမ့ၢ်ဃ့လၢအလီၢ်ကျဲမ့ၢ်ဘၣ်ဒီး ပမိၢ်ပပၢ်ပဖံပဖုဃ့တ့ၢ်လံအနံၣ်ပပှဲၤလါပပှဲၤအံၤလၢ ပပှၤကလုာ် ကန့ၢ်က့ၤတၢ်မုာ်တၢ်ခုၣ်တၢ်သဘျ့ လၢအပူၤကွံာ်န့ၣ် အိၣ်ထဲ KNU တဖုဒီး ဘၣ်မနုၤဃိလဲၣ် ဖဲလၢအိၣ် KNLA KNDO ပာ်ဒိၣ်အီၤ ပှၤမ့ၢ်အဲၣ်ဒိးဟဲနုာ်ဒီးဟဲနုာ်လီၤလၢ KNDO ပှၤမိၣ်သးဟဲနုာ်လီၤ ပှၤဟဲနုာ်လၢ KNLA ဘျီန့ၣ်ဒီးလၢခံလၢခံလၢခံဒီး အါထီၣ်ဒီး DKBA အါထီၣ်ဒီး PC အါထီၣ်ဒီး BGF အါထီၣ်ကလုာ်ကလုာ် မ့ၢ်မ့ၢ် နုာ်လီၤဂာ်ပူၤပူၤလီၤန့ၣ်ဒီး ပပှၤကလုာ်န့ၣ် ဘၣ်ဖးအါထီၣ်အါထီၣ်န့ၣ်လီၤ. ဒီးပမ့ၢ်မၤလၢပှဲၤနီၤ ဒ်သိးပတဲပဃ့တၢ် ပသးမ့ၢ်ကဆှီ ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးအဝဲသ့ၣ်တဖၣ်န့ၣ် ကန့ၢ်သါဘၣ်ထံဧိၤကီၢ်ဧိၤလီၤ. နသးကဘၣ်ကဆှီ နကပၢထံပၢကီၢ်န့ၣ် ပထံၣ်ဘၣ်ခဲအံၤလၢပှၤခရံာ်ဖိ ပှၤခရံာ်ဖိမ့ၢ်တဲတၢ်ကတိၤလၢလၢယ လၢ မိၢ်ပၢ်လၢကွၢ်ကယၤတကပၤဒၣ်လဲာ်န့ၣ် ပမ့ၢ်ကွၢ်ပှၤခရံာ်ဖိခဲလၢာ်လီၤ တဒူၣ်န့ၣ် ခရံာ်ဖိနာ်က့န့ၣ် သးလိၤဧါ သးတဘျၢဧါ သးတကဆှီဧါဒီး တၢ်လၢပှၤခရံာ်ဖိဒီးသးဘၣ်ကဆှီလီၤ. ပဒီပုၢ်ဝဲၢ်ပအဲၣ်လိာ်သးကွံလိာ်သး ဒ်သိးယဲယၤဒီးယတဲဒၣ်တဲာ်တဲာ်လီၤ. ဒီပုၢ်ဝဲၢ်နာ်က့မၤကမၣ်တၢ်န့ၣ်န့ၣ် ဘၣ်တဲဒီပုၢ်ဝဲၢ်လီၤ. တဲဒီတမျိုးတသ့ဘၣ်. ဒီပုၢ်ဝဲၢ်ဖဲလဲၣ်တဂၤလဲၣ် မၤကမၣ်တၢ်န့ၣ် ဘၣ်တဲလိာ်သးလီၤ. သးဟ့လိာ်သးဘၣ်. နာ်က့န့ၣ် တဘျီခါန့ၣ် ပတဲကမၣ် ပတဲတၢ်န့ၣ်ဝဲန့ၣ် ဒီပုၢ်ဝဲၢ်န့ၣ် သးဟ့ပှၤအိၣ်က့ သးဟ့ပှၤဒီး သးဟ့ပှၤဘၣ်ဒီး မၤဘၣ်ဝဲလဲၣ်မ့ၢ်ဧါနီၤ ဝဲပှၤဒီးပအိၣ်မူအီၤ တသ့ဖဲသ့န့ၣ် ပအိၣ်မူအီၤတီတီလိၤလိၤလီၤ. ယၤနာ်က့ယမ့ၢ်ကမၣ်န့ၣ် တဲယၤ ပှၤခရံာ်ဖိန့ၣ် ပကဘၣ်ဘှီလိာ်သး စီၤပီလူးတဲဝဲဝံၤလံဒီး တၢ်အိၣ်ဖှိၣ်ပူၤန့ၣ် ကဘၣ်အိၣ်ဒီးတၢ်အိၣ်ဖှိၣ်ပှၤသိၣ်တၢ်သီတၢ် တၢ်အိၣ်ဖှိၣ်ပှၤသိၣ်တၢ်သီတၢ်စံးတၢ်န့ၣ် တမ့ၢ်တၢ်အိၣ်ဖှိၣ်သဲးထီၣ် တမ့ၢ်တၢ်အိၣ်ဖှိၣ်နဲၣ်ရွဲၣ်တဒူၣ်န့ၣ်ယၤ တမ့ၢ်တၢ်အိၣ်ဖှိၣ်သရၣ်ယၤ ပှၤဘၣ်မူဘၣ်ဒါတဒူၣ်န့ၣ် ကဘၣ်သိၣ်ဝဲဒၣ်တၢ်အိၣ်ဖှိၣ်ဖိသ့ၣ်တဖၣ် ဒီးလၢတၢ်အိၣ်ဖှိၣ်ပူၤဟီန့ၣ် ပြဿနာထီၣ် လီၤမုၢ်လီၤဖး မၤဟးဂီၤခရံာ်အတၢ်သိၣ်တၢ်သီတၢ်အၢၣ်လီၤအီလီၤ အဲၣ်ဘၢဖိအဲၣ်ဘၢမါအီၣ်ဃုာ်တၢ် မၤသံတၢ် မၤတြီတပါတၢ် အုၣ်သးကဘျံးကဘျၣ်သးကွံပှၤလၢအဃၢၤတဲအီၣ်ပှၤမီၢ် လဲၤဘါယွၤမၤမဲာ်သၣ်ဝါပၢလၢဆဲးထီၣ်သး ဆိကမိၣ်သးလၢတုၤလံဧါ လၢမူခိၣ်ဘၣ်မုၢ်တကုာ်ဧါ မ့ၢ်ဟဲက့ၤသံဒၣ် ဟဲက့ၤပၢထီၣ်လံ ဆိကမိၣ်သးပှၤကယူၤထီၣ်ညါဒီး ဟဲက့ၤတုၤတဲအီၣ်ပှၤဂ့ၢ် တၢ်အိၣ်ဖှိၣ်သရၣ်တနီၤ ဖိမါတဲပှၤဂ့ၢ် တၢ်ဒဲးဘးကျဲလဲၤလဲၤလီၤတဒူၣ်န့ၣ် အဃိန့ၣ် တၢ်လၢကစၢ်ယွၤန့ၣ် နကလဲၤဘါအီၤ လံာ်စီဆှံတဲဝဲဒၣ် ဟးဆှဲးတၢ်အိၣ်ဖှိၣ်တဂ့ၤ, တၢ်အိၣ်ဖှိၣ်စံးဒၣ်န့ၣ် တမ့ၢ်တၢ်အိၣ်ဖှိၣ်လၢနကလဲၤလၢကၠိဘါယွၤတဖျၢၣ်အပူၤတမ့ၢ်ဘၣ်. နဆ့ၣ်နီၤသၢဂၤလွံၢ်ဂၤဒီးမ့ၢ်ဒၣ်တၢ်အိၣ်ဖှိၣ်ရိဖှိၣ်, နလဲၤဆ့ၣ်နီၤအီၣ်လၢလါဖးထံကျါဒီး အဝဲန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်ရိဖှိၣ်, နလဲၤဆ့ၣ်နီၤအီၣ်တၢ်ဒီး နလဲၤဆ့ၣ်နီၤအီၣ်မ့ၤတဝါဒီး အဝဲန့ၣ်တၢ်အိၣ်ဖှိၣ်, နလဲၤဖဲလဲၣ်တၢ်အိၣ်ဖှိၣ်ခဲလၢာ်လီၤ. မတၤဂၤမးတဟးဆှဲးဘၣ်. တဂၤလၢအလီၢ် ပှၤလၢအီသံးဒီးလဲၤလၢသံးတၢ်အိၣ်ဖှိၣ်န့ၣ်, ပှၤလဲၤလၢအီပံၤဒီးလဲၤလၢပံၤတၢ်အိၣ်ဖှိၣ်န့ၣ်, ပှၤလဲၤလၢအီလၢယါမးလဲၤတၢ်ယါမးတၢ်အိၣ်ဖှိၣ်ဘျီန့ၣ် လဲၤဂၤပူၤဂၤပူၤ. အဃိန့ၣ် ပဝဲပှၤခရံာ်ဖိသ့ၣ်တဖၣ်အံၤန့ၣ် ပတၢ်သူၣ်က့ၣ်သးကါအံၤအါတလၢအဃိန့ၣ် ကစၢ်ယွၤမၤကွၢ်ပှၤ ပဝဲပတဲလၢလဲၤတၢ်နာ် 2 ကရံၣ်သူး ဆၢဒိၣ် 5 ဆၢဖိ 7 တဲဝဲလၢ အဂ့ၢ်ဒ်အံၤ ပလဲၤလၢတၢ်နာ် တမ့ၢ်လၢထံၣ်တၢ်ဘၣ်, နတထံၣ်တၢ်ဘၣ် လဲၤတၢ်နာ်ဒ်မ့ၢ်မး, တၢ်မၤကဘၣ်အိၣ်က့ၤလဲၣ်. နာ်လဲၤလဲၤဘါလဲၤလိၤဘါယၤ, ဘါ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 တဂၤဝံၤတဂၤ တဂၤဝံၤတဂၤ လီၤမၢ်ကွံာ်, ကဲထီၣ်တန့ၢ်ဘၣ်. ခီဖျိလၢပကဘၣ်မၤ တၢ်နာ်ဘၣ်အိၣ်လၢတၢ်မၤ, မၤမနုၤလဲၣ်, ဂုာ်ကျဲးစၢးမၤဃူမၤဖိးက့ၤဒီး တဲသၢ ယဟဲပၢထီၣ်တဂၤ ယဲယပှၤန့ၣ်ဂ့ၤလီၤ, သုတပှၤန့ၣ်တကျၢၤဘၣ်. လၢန့ၣ်တပာ်ကနၣ်လီၤဝဲတမုာ်ဘၣ် တဲဆၢကဒီး ဘျီန့ၣ်ဒီး ခိၣ်နၢ်လၢတၢ်ပူၤတဖၣ်န့ၣ် ဖီၣ်လီၤစုဖီၣ်လီၤခီနၢ်ပၢၢ်လိာ်သးန့ၣ်, ဘၣ်ဟးကနၣ်က့ၤတၢ်သ့ၣ်တဖၣ်အံၤဘျီန့ၣ်, တၢ်နၢ်ပၢၢ်လိာ်သးန့ၣ်တပျၢ်သ့. အဃိန့ၣ် ပထူၣ်န့ၣ် မ့ၢ်တပျၢ် ပဆၢမ့ၢ်တပျၢ်န့ၣ် ပကစၢ်လီၤဘျ့ကိးဝဲဒၣ်. အဃိန့ၣ်န့ၣ် ဖိသ့ၣ်လံၤသ့ၣ်ဧၢ, ပပှၤကလုာ်သ့ၣ်ဧၢ, ဆၢကတီၢ်ခဲအံၤ ပကဲပှၤခရံာ်ဖိန့ၣ် ဆီတလဲကွံာ်ပတၢ်အိၣ်မူ, ယွၤမ့ၢ်သူၣ်မ့ၢ်သးလီၤ. ယဘူၣ်ထီၣ်ဘါထီၣ်လၢသူၣ်လၢသးလီၤ, တၢ်လၢယွၤန့ၣ်, ဒီးအဝဲတဲလၢယအဲၣ်ပှၤလၢအဲၣ်ယၤလီၤ, ပှၤလၢဃုယၤဂီၤဂီၤထံၣ်န့ၢ်ယၤ, နမၤကွၢ်ဂီၤဂီၤ နဘါထုကဖၣ်ကွၢ် နဖးကွၢ်ကလုၢ်ကထါန့ၣ် ပဘၣ်ရ့လိာ်သးဒီးယွၤ, စံးတၢ်န့ၣ်တမ့ၢ်လၢနလဲၤထူဖျၢၣ်ထူဒီးကစၢ်ယွၤတမ့ၢ်ဘၣ်, လဲၤတဲာ်ဆံလိ လဲၤပိာ်ဘီလံၤဘီဒီး ကစၢ်တၢၢ်ကစၢ်ခရံာ်တမ့ၢ်ဘၣ်, ရ့လိာ်သးဒီးယွၤစံးတၢ်န့ၣ် ပကဘၣ်ဖးဝဲဒၣ်အကလုၢ်ကထါ နမ့ၢ်ဖးဒီးကစၢ်ယွၤကလုၢ်ကထါန့ၣ် ဖဲန့ၣ်တၢ်အၢတၢ်သီဒီးအိၣ်, တၢ်ဂ့ၤတၢ်ဝါဒီးအိၣ်, တၢ်မၤကမၣ်မုၣ်ကမၣ်ခွါဒီးအိၣ်, တၢ်မၤသံမၤဝီဒီးအိၣ်, တၢ်အီၣ်ဃုာ်တၢ်အီဘျၣ် အိၣ်ကိးမံၤ, ဘၣ်ဆၣ်လၢအကျါ တၢ်မၤဂ့ၤမၤဝါနာ်က့အိၣ်, တၢ်မၤဘျုးမၤစၢၤဒီးအိၣ်, တၢ်န့ၢ်ဘျုးန့ၢ်ဖှိၣ်ဒီးအိၣ်, တၢ်န့ၢ်ဂံၢ်န့ၢ်ဘါဒီးအိၣ်က့ၤ. အဃိန့ၣ် ပသူအီၤမ့ၢ်သ့န့ၣ် အန့ၣ်ပရ့သးဒီးကစၢ်ယွၤဒီး ကစၢ်ယွၤအိၣ်ဒီးနၤမုာ်ဝဲန့ၣ် သူၣ်မုာ်သးမုာ်, သးတၢ်သၣ်ခွံဖျၢၣ် မ့မ့ၢ်ပၢနုာ်ဃုာ်ဘျီန့ၣ် အဝဲန့ၣ်ယွၤအိၣ်လၢပပူၤလီၤ. ယွၤအသးခွံဖျၢၣ်ဝဲန့ၣ် ဘၣ်အိၣ်လၢပပူၤ, တၢ်အဲၣ်တၢ်ကွံကဘၣ်အိၣ်, တၢ်ဝံသးစူၤကဘၣ်အိၣ်, တၢ်ဆီၣ်လီၤသူၣ်ဆီၣ်လီၤသးကဘၣ်အိၣ်, တၢ်ကိးသူၣ်ကိးသးနာ်က့ကဘၣ်အိၣ်က့ၤ. နဆီၣ်လီၤသးဆီၣ်လီၤသးတကဲ ကိးသးတကဲလၢၤဘၣ် ပှၤကိၢ်သးကညီၤတလိၣ်ဒ်တညီဘၣ်. တၢ်ကိးသူၣ်ကိးသး တၢ်မၤဂ့ၤမၤစၢၤအိၣ်စ့ၢ်ကီး, တၢ်အဲၣ်ပှၤလၢပဃၢၤအဝဲန့ၣ် တၢ်သ့ၣ်တဖၣ်အံၤန့ၣ် တၢ်သိၣ်တၢ်သီမနုၤမးတတြီဘၣ် နမ့ၢ်အိၣ်မူန့ၣ်, နမ့ၢ်အိၣ်မူဒ်အံၤ ယွၤအိၣ်လၢနပူၤမူဝဲန့ၣ် အံၤယဲဒ်ယကဘါထုကဖၣ်ဒီး ယအဲၣ်ဒိးဘါထုကဖၣ်လၢပှၤကကွၢ်ယၤဒီးပှၤကနာ်ဒီး ယမ့ၢ်ဟီၣ်ဒီးပှၤကဟီၣ်ပိာ်ယခံ ယမ့ၢ်နံၤပှၤကနံၤပိာ်ယခံ, အန့ၣ် တၢ်မၤဒီးတၢ်မၤပျး ဒ်သိးလၢပှၤအါဂၤကထံၣ်ဘၣ်ဝဲ, နအိၣ်တဂၤကစုဒု နလဲၤဖးလီၤ နီၢ်ကစၢ်ယ့ၣ်ၡူးခရံာ်မၤဝဲဒၣ်န့ၣ် လၢကစၢၢ်ဒီခိၣ်လီၤ. ဘၣ်တဂၤလီၤ အပျဲၢ်ပိာ်အခံနာ်က့တအဲၣ်ဝဲဘၣ်. ဘၣ်မနုၤဃိလဲၣ် အပျဲၢ်သ့ၣ်တဖၣ်န့ၣ် မံကသါသီဒိၣ်ဧါ. မ့ၢ်အပျဲၢ်ဘၣ်ဃုာ်ဒီးယၤသ့ၣ်တဖၣ်ဒီး ဝံ နဘါယွၤတချုးဘၣ် အဝဲန့ၣ် ထဲတၢ်သူၣ်တီၣ်သးတီၣ်မံဒီးကသါသီၣ်ဘၢၣ်ဘၢၣ်န့ၣ် သီၣ်ကဲကျီၢ်သီၣ်ကဲပနၢ်ဘျီ မ့ၢ်ကလီၤ ဘါယွၤတတုၤလီၤဘၣ်ကသီယၤန့ၣ်. အဃိန့ၣ်ဒီး ပမ့ၢ်ဘါထုကဖၣ်တၢ်န့ၣ် ယလဲၤပိာ်အခံတန့ၢ်ဘၣ် ယန့ၣ်မး မံသါသီဒိၣ်ယၤန့ၣ်. အဃိန့ၣ်န့ၣ် ကစၢ်ခရံာ်န့ၣ်လဲၤဘါယွၤတဂၤလီၤ လၢတၢ်ကစုဒုန့ၣ် အဝဲတဲဝဲက့ၤ လဲၤလၢနဒၢးခါပူၤန့ၣ် ပ့ၤနတြဲၤဒီး ဘါထုကဖၣ်တၢ်ကိးထီၣ်ယၤ ဖဲနမ့ၢ်အိၣ်ဒီးတၢ်ဘၣ်ယိၣ်ဘၣ်ဘီဆၢကတီၢ်န့ၣ် ယကအိၣ်ဒီးနၤဖဲန့ၣ်လီၤ. အၢၣ်လီၤဝဲအီလီၤဝဲ အဃိန့ၣ် ပသးဆံးသးဟးဂီၤန့ၣ် အဝဲသ့ၣ်တဖၣ်န့ၣ် ခဲခဲအံၤန့ၣ် မၤဝဲပတီၢ်တုၤဒဲး ခီဖျိလၢဒုၣ်ဒါန့ၣ် အဝဲသ့ၣ်တဖၣ်န့ၣ် ဂဲၤလိာ်ကွဲဒီးဒုၣ်ဒါ တၢ်လၢခ့ယုၢ်န့ၣ် ဆီဖိပံဧါ, ထွံၣ်ဖိဧါ, သၣ်မံညီၤဖိဧါန့ၣ် တလဲၤဂဲၤလိာ်ကွဲလၢ အဝဲန့ၣ် ခ့ယုၢ်အမဲာ်ညါနီတဒုနီတဘ့ၣ်ဘၣ်. ဘၣ်မနုၤဃိလဲၣ်, လဲၤလၢခ့ယုၢ်မဲာ်ညါန့ၣ် ခ့ယုၢ်အီၣ်လီၤ. အဃိန့ၣ် ပဝဲသ့ၣ်တဖၣ်န့ၣ် ကညီဖိလၢပတဲမုၢ်ကီၢ်လၢအပတီၢ်ပတီၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တနၢ်ပၢၢ်ဝဲဒၣ် ဒုၣ်ဒါအတၢ်ကူၣ်တရံးဘၣ်အဃိန့ၣ်ဒီး ထီဘိန့ၣ် ဟဲက့ၤလံၣ်အီၣ် ဟဲက့ၤလီအီၣ် ဟဲက့ၤလွဲန့ၢ် အဝဲန့ၣ်န့ၣ် သုကသ့ၣ်ညါလီၤ. 2010 န့ၣ် သုးခိၣ်ဆံသူးန့ၣ် ဟဲက့ၤ ခီပညီစံယီလီၤ ဟဲက့ၤစံယီ KNU န့ၣ် KNU တပိာ်အခံဘၣ်ဒီး ကဲထီၣ်ဝဲ BGF တဘျုးနံၣ် အနံၣ် 10 ဘျဲၣ် 15 နံၣ်တီၢ်ပူၤဝံၤဒီးန့ၣ်ဒီး ကလဲက့ၤမံၤလၢ KNA ဒီးဟဲက့ၤကွဲန့ၢ်လွဲန့ၢ်ကဒီး KNU သ့ၣ်တဖၣ်န့ၣ် အဃိန့ၣ်န့ၣ် ခဲခဲအံၤန့ၣ် လၢအပူၤကွံာ်န့ၣ် ပအိၣ်ဒီးတၢ်ဘၣ်ယိၣ်လံ နာ်က့ခဲအံၤန့ၣ် အိၣ်ဒီးတၢ်ဘၣ်ယိၣ်လံ တၢ်ဘၣ်ယိၣ်စံးတၢ်န့ၣ် KNA သ့ၣ်တဖၣ်အံၤန့ၣ် အိၣ်ဖှိၣ်ဒီး လိၣ်ဘၣ်ဝဲဒၣ် ခီပညီ အဝဲသ့ၣ်တဖၣ်န့ၣ် ကိးကွဲမုာ်မ့ၢ်က့ၤ ကိးကဒါက့ၤမ့ၢ်က့ၤ ဒီးခီပညီလၢ ဟ့ၣ်တၢ်ဆီၣ်သနံးဒီးမ့ၢ်က့ၤ လၢပှၤဖီၣ်စုကဝဲၤကရူၢ်သ့ၣ်တဖၣ်ဒ်သိးမ့ၢ်ဝဲဒၣ် KNLA, KNDO, KTLA ဘျီန့ၣ် DKBA, PC သ့ၣ်တဖၣ် ဒီးဘိၣ်ဘံၣ်သ့ၣ်တဖၣ် ကရၢလၢဖီၣ်စုကဝဲၤ ကညီပီၣ်ကစုကဝဲၤန့ၣ် ကကဲထီၣ်ကဒါက့ၤဝဲဒၣ် ကညီကလုာ် ကညီဒီတကလုာ် သုးမုၢ်ဒိၣ် KNA အဃိန့ၣ်န့ၣ် လၢတၢ်ဂ့ၢ်တခါအဃိန့ၣ် မဟါကပှၤတဲထီၣ် ပှၤသံကွၢ်ယၤ ကၠီမူတီဧၢ တဲဝဲဒၣ် တံၤမူတီန့ၣ် ဘၣ်ဃးလၢတၢ်ပဲာ်ထံနီၤဖးအီၤန့ၣ်ဒီး ပကနၣ်တၢ်က့ၤ တဲဝဲဒၣ် အဃိန့ၣ်ဒီး ဘၣ်ဃးတၢ်ဂ့ၢ်ဝဲန့ၣ် နပဲာ်ထံနီၤဖးန့ၢ်ကီးပှၤတစဲးဖိသ့ဧါ. ဒီးယတဲအီၤသ့ဒီး ယမ့ၢ်ဟဲက့ၤတုၤ တၢ်ဖံးတၢ်မၤ တၢ်ဆၢကတီၢ်မ့ၢ်အိၣ်ဒီး ယကဂုာ်ကျဲးစၢးပဲာ်ထံနီၤဖး အဃိန့ၣ် တဂီၤညါအံၤဒီး ယဟ့ၣ်တၢ်ဆၢကတီၢ်ဒီး ယပဲာ်ထံနီၤဖး အဃိန့ၣ်န့ၣ် နကကဲထီၣ် KNA အဂီၢ်န့ၣ် အဝဲန့ၣ် တၢ်သံကွၢ်အိၣ်ထီၣ်ဝဲဒၣ်ခံထံၣ်လၢယဂီၢ် အဝဲန့ၣ်မ့ၢ်ကဲထီၣ်တပူၤဃီကသ့ဧါ. ခီဖျိခဲလၢာ်ခဲဆ့ကိးဖုဒဲးန့ၣ် အတၢ်ဘၣ်သူၣ်ဘၣ်သးမ့ၢ်အိၣ်လီၤပလိာ်ဟီန့ၣ်ဒီး အဝဲန့ၣ်နကဲထီၣ်ဝဲဒၣ်ကညီဒီကလုာ်သုးမုၢ်ဒိၣ် လၢတၢ်ပာ်ပနီၣ်မ့ၢ်ဝဲဒၣ် KNA န့ၣ် အဝဲန့ၣ် ခီပညီကအိၣ်ဝဲဒၣ်ဒီးကဟုကညီၢ် လဲၤဒ်သိးသိးက့ၤဒ်သိးသိး လၢနကဘၣ်အိၣ်ဝဲဒၣ်လၢကုၢ်အဖီလာ်လီၤစိၤ ဘၣ်မနုၤဃိလဲၣ်န့ၣ် နမ့ၢ်ကဲဝဲကညီကလုာ် အဝဲန့ၣ် အသုးမုၢ်ဒိၣ်န့ၣ် နဘၣ်အိၣ်ဝဲလၢကညီကီၢ်စဲၣ်အဖီလာ် လၢမ့ၢ်ဝဲဒၣ်ကရင်ပြည်နယ်အဖီလာ်လီၤ. ကရင်ပြည်နယ်အဖီလာ်ဘျီန့ၣ် နအိၣ်ဝဲဒၣ်လၢကီၢ်စၢဖှိၣ်တဘ့ၣ်န့ၣ် အဖီလာ် တၢ်သိၣ်တၢ်သီတၢ်ပၢအဖီလာ်လီၤ. နကဲန့ၣ် ကဲဒီတကလုာ်ကညီ ဘၣ်ဆၣ်သနာ်က့န့ၣ်န့ၣ် အဝဲန့ၣ် တၢ်ဘၣ်ဒိဘၣ်ထံးလိာ်သး ဘျီန့ၣ်ဒီး တၢ်သံကွၢ်ခံခါတခါန့ၣ်န့ၣ် အိၣ်ဝဲဒၣ် okay KNA ဒီး KTLA န့ၣ် အတၢ်လီၤဆီဒ်လဲၣ်န့ၣ် အဃိန့ၣ် တၢ်သံကွၢ်အိၣ်ထီၣ်ဝဲခံထံၣ်အံၤန့ၣ် ယအဲၣ်ဒိးသံကွၢ်က့ၤ ခိၣ်နၢ်သ့ၣ်တဖၣ်န့ၣ်ဒီး ပှၤလၢစံးဆၢသ့ၣ်တဖၣ်စံးဆၢ ယအဲၣ်ဒိးစံးဆၢကဒါက့ၤအီၤန့ၣ်န့ၣ် ကဲထီၣ်တပူၤဃီဟီန့ၣ် ဘၣ်မနုၤဃိလဲၣ်န့ၣ် ဒ်သိးခဲအံၤသုးခိၣ်ဆံၣ်သူးန့ၣ် အဝဲသ့ၣ် တၢ်လၢ အဝဲန့ၣ် သ့ၣ်န့ၣ် ပှၤသူၣ်လီၤဝဲလၢဟီၣ်ခိၣ်လိၤ ပှၤတလဲၤသူၣ်ခိၣ်ခံဒါက့ၤလၢမူခိၣ်လၢကလံၤကျါဒီး ပှၤပာ်ထီၣ်အဂံၢ်လၢ အဝဲန့ၣ် အထူၣ်အဂံၢ်လၢကလံၤကျါဒီး အခိၣ်န့ၣ်ဟဲလီၤစဲးတမ့ၢ်ဘၣ်. အဃိန့ၣ်သ့ၣ်န့ၣ် ပှၤသူၣ်လီၤဝဲလၢအခီၣ်ထံးလီၤ ကဘၣ်ဟဲမဲထီၣ်ဝဲဒၣ် ဆံၣ်သူးဃီန့ၣ် အဝဲသူၣ်ခိၣ်လီၤလးဝဲဒၣ်ဒ်န့ၣ် ဒီးအဝဲလဲၤစံယိၤဝဲလၢခိၣ်နၢ်တၢ်ဖီခိၣ်သ့ၣ်တဖၣ်န့ၣ် ခိၣ်နၢ်တၢ်ဖီခိၣ်သ့ၣ်တဖၣ်ဟီန့ၣ်ဒီး သုးခိၣ်ဆံၣ်သူးသ့ၣ်တဖၣ်န့ၣ် ဟ့ၣ်ဘၣ်ဝဲတၢ်စုဃံခီမှံၤ ဒီးပနၢ်ကူထံဒီး အဝဲဘၣ်ကၠီၣ်လၢထံလီၤ. နကူထံဒီးနခီၣ်ဒ့ဘၣ်ကၠီၣ်ကိးဂၤဒဲးလီၤ. အဃိန့ၣ်န့ၣ် တၢ်ဂ့ၢ်ကီဒိၣ်ဘၣ် နၢ်ပၢၢ်တၢ်သ့ၣ်တဖၣ်န့ၣ် ဘၣ်ဃးဒီးလူမှုရေး ဒီးလၢ အဝဲန့ၣ် တၢ်အိၣ်သးတခါအံၤအဖီခိၣ်န့ၣ် လၢ မုၢ်ကပတဲကဲထီၣ်တပူၤဃီကသ့အဂီၢ်န့ၣ် ဒ်သိးသုးခိၣ်ဆံၣ်သူးန့ၣ် တလဲၤဝဲလၢ ဆ့ၣ်နီၤကတိၤသကိးက့ၤ ကရၢကီၢ်ဖုဒဲး ဆ့ၣ်နီၤကတိၤသကိးက့ၤ ပကဘၣ်သူၣ်ထီၣ်ဆိတၢ်နာ်န့ၢ်လီၤပသးအချံ တၢ်ခဲလၢာ်ခဲဆ့န့ၣ် အချံကဘၣ်အိၣ် လူၢ်ခ့ချံ ပထီချံ ထံလူၢ်ချံ လူၢ်သၣ်လူၢ်ချံ ဘီဘၣ်ချံ တၢ်အချံသ့ၣ်တဖၣ် ကစိယွဲၣ်ချံ ဒံချံ တကိးဆံၣ်ချံ တၢ်အချံသ့ၣ်တဖၣ်န့ၣ်န့ၣ် အိၣ်ဒီးအတၢ်မုၢ်လၢ်လၢကဘၣ်မဲထီၣ် ကဘၣ်သါထီၣ် ကဘၣ်ဟ့ၣ်အါထီၣ်ဝဲတဖျၢၣ်န့ၣ် အချံတဖျၢၣ်န့ၣ် ကဘၣ်ဟ့ၣ်အါထီၣ်ဝဲအဖျၢၣ် 100 အဖျၢၣ် 10 ဟ့ၣ်ထီၣ်ဝဲကန့ၢ်ထဲလဲၣ် တၢ်ထုးဒ်န့ၣ် ဒီး အဝဲအံၤန့ၣ် နကကဲထီၣ် ဒ်သိးယတဲမုၢ်ကၢန့ၣ် KNA န့ၣ် မ့ၢ်ဒၣ်ကညီကလုာ် ကညီဒီတကလုာ်သုးမုၢ်ဒိၣ်မ့ၢ်လံ အဝဲန့ၣ် မံၤလၢအလီၤဂာ်လိာ်သးလၢ အဝဲန့ၣ် ကီၢ်ပယီၤပူၤမး အိၣ်ခါခါက့ၤလၢကလုာ်ဒူၣ်ဖီၣ်စုကဝဲၤကရၢန့ၣ် အိၣ် အဝဲန့ၣ် ကချ့ၣ် KNA လီၤ ကချ့ၣ် အဝဲန့ၣ် တၢ်မဒီ ကချ့ၣ်ဒီကလုာ်အမုၢ်ဒိၣ်န့ၣ် အိၣ်လိာ်သးအဃိန့ၣ် မံၤခံဖျၢၣ်န့ၣ် ကဘၣ်ထံၣ်လိာ်သးအဂီၢ်န့ၣ် ခဲကန့ၣ် တၢ်တဲအပိၢ်အါလၢမံၤတဖျၢၣ်အံၤအဃိန့ၣ် ကအိၣ်ထီၣ်ဝဲဒၣ်န့ၣ်လီၤ. အဝဲန့ၣ်လီၤတံၢ်လီၤ. ဒီးအဃိန့ၣ်န့ၣ် ဖဲအံၤန့ၣ် ပမ့ၢ်ကဲ ပကတဲကဒါက့ၤ မ့ၢ်က့ၤအိၣ်က့ၤတပူၤဃီလၢ KNA န့ၣ် တၢ်လၢပှၤမံၤလၤသးကပီၤကဘၣ်ဒိၣ်ကတၢၢ်န့ၣ် မ့ၢ်ဝဲဒၣ် KNDO ဒီး KNLA အမံၤလၤသးကပီၤကဘၣ်ဒိဝဲဒၣ် ဒီး KNDO န့ၣ် လၢတၢ်ပၢၢ်ဆၢတချုးစးထီၣ်ဒံးဘၣ်န့ၣ် ပတဲမးလၢစးထီၣ်သီသီဒီး KNDO န့ၣ် အိၣ်ထီၣ်န့ၣ် အဝဲအံၤန့ၣ်မ့ၢ်ဝဲဒၣ် အဝဲသ့ၣ်အၢၣ်လီၤအီလီၤဝဲလၢကဒီသဒၢပှၤကလုာ်အသးသမူ အဟီၣ်ကဝီၤ အဟံၣ်အဃီ အတၢ်ဘံၣ်တၢ်ဘၢ တၢ်အိၣ်ယဲၢ်သ့ၣ်တဖၣ် ကညီဒီတကလုာ်ဂၢၤသး ဂၢၤသး ခဲလၢာ်ခဲဆ့ဂၢၤတၢ်မနုၤ ခီပညီတၢ်ဘံၣ်တၢ်ဘၢလၢပှၤကလုာ်အဂီၢ် အၢၣ်လီၤအီလီၤဝဲ ဒီးလၢမုၢ်ကလၢ KNLA ဟီန့ၣ် မ့ၢ်ဝဲဒၣ် ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် ပဝဲဟီန့ၣ် ပဒုးတၢ်ဟီန့ၣ် ပတၢ်တိာ်ဟီန့ၣ် မ့ၢ်နီၣ်ဂံၢ် 1 ဟီန့ၣ် ပကဒုးထူၣ်ဖျဲးထီၣ်က့ၤ လၢပတၢ်ဆီၣ်ဘံၣ်ဆီၣ်ဘၢလၢပယီၤမၤစိရိၤလၢပတူၢ်ဘၣ်အီၤ အမၤဆီၣ်ဘံၣ်ဆီၣ်ဘၢပှၤ ပက ဒ်သိးပသုသ့တတူၢ်ဘၣ်လၢၤတဂ့ၤအဂီၢ်န့ၣ် ပဒုးပထီဒါ လၢကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် တုၤလၢခဲအံၤန့ၣ် ပဝဲပှၤကညီဖိန့ၣ် ပတထူၣ်ဖျဲးလီၤဒံးဘၣ်အမဲာ်ညါန့ၣ် ပတၢ်ဘၣ်ဂံၢ်ဂူာ်သ့ၣ်တဖၣ် ပတၢ်ဘၣ်ထံၣ်လိာ်သးသ့ၣ်တဖၣ်န့ၣ် အါထီၣ်ဝဲဒၣ်အဃိန့ၣ်န့ၣ် ယထံၣ်ဝဲဒၣ်လၢ ကကဲထီၣ်ဝဲတၢ်ဘၣ်ကိၢ်ဘၣ်ဂီၤ အဒိ အဝဲသ့ၣ်တဖၣ်မ့ၢ်က့ၤနုာ်လီၤဝဲဒၣ်လၢ KNA တပူၤဃီန့ၣ် သ့နာ်က့န့ၣ် မံၤလၤသးကပီၤတဖျၢၣ်န့ၣ်န့ၣ် ပှၤလၢလုၢ်ထီၣ်တ့ၢ်လံသးသမူ ဒီးပှၤလၢ ဟ့ၣ်လီၤတ့ၢ်လံက့ဒ့ခီၣ်ဒ့သ့ၣ်တဖၣ် ဒီးထံဖိကီၢ်ဖိသ့ၣ်တဖၣ်အသးသမူသ့ၣ်တဖၣ်န့ၣ် ကဲထီၣ်တၢ်ခီလီခီလီလီၤ. ပမ့ၢ်ဃိလၢ KNLA စးထီၣ်န့ၣ် လၢ KNDO စးထီၣ်ဒီး KNLA စးထီၣ်တုၤလၢခဲအံၤန့ၣ် ပပှၤသုးဖိ ပပှၤကလုာ်ခိၣ်နၢ် နီၢ်သုးမုၢ်ဒိၣ်မ့ၢ်ဂ့ၤ ကမျၢၢ်ဖိလၢ အတဘၣ်အိၣ်ဒီးတၢ်သရူးတၢ်ကမၣ်သ့ၣ်တဖၣ်နာ်က့န့ၣ် ဘၣ်သံဘၣ်ပှၢ်စ့ၢ်ကီးအါအါဂီၢ်ဂီၢ် နဂံၢ်လၢာ်လၢာ်ဝဲလဲၣ်. အဃိန့ၣ်န့ၣ် ပှၤသ့ၣ်တဖၣ်န့ၣ် အသးသမူန့ၣ် ကဲဘျုးကဲဖှိၣ် အဘျုးအဖှိၣ်တအိၣ်နီတမံၤဘၣ်သၢ. အဃိန့ၣ် ပကမၤတၢ်တမံၤမံၤန့ၣ် ပကဘၣ်ကွၢ်ထံကဒါက့ၤအီၤ. မုၢ်ကလၢတၢ်သံကွၢ်ခံဖျၢၣ်တဖျၢၣ်လၢပကလဲၤဆူ KNA ဒီး KNLA န့ၣ် လီၤဆီဒ်လဲၣ်. တၢ်လၢ sorry, KNA ဒီး KTLA န့ၣ် လီၤဆီဒ်လဲၣ်. KNA န့ၣ် မ့ၢ်ဝဲဒၣ်ကညီတကလုာ်အံၤအသုးမုၢ်ဒိၣ် ကညီတကလုာ်အံၤအသုးမုၢ်ဒိၣ် ကညီတကလုာ်လီၤ. ကလုာ်ဂၤတပၣ်ဘၣ်, ကလုာ်ဂၤအိၣ်တသ့ဘၣ်. အဃိန့ၣ် မ့မ့ၢ်လၢကီၢ်သူလ့ၤသုးမုၢ်ဒိၣ်ဟီန့ၣ် မုၢ်တနံၤလၢပမ့ၢ်ပအိၣ်ဒီးကီၢ်သူလ့ၤလံ နာ်က့ ပမ့ၢ်အိၣ်ဒီးတၢ်ခွဲးတၢ်ယာ် တၢ်ပၢတၢ်ပြးလီၤတံၢ်လီၤဆဲးဘၣ်န့ၣ်ဒီး ကီၢ်သူလ့ၤသုးမုၢ်ဒိၣ်န့ၣ် ခီပညီကဲထီၣ်ဝဲလၢကီၢ် ဒီတဘ့ၣ်ကလုာ်ဒူၣ်အါဂၤကဟဲမၤသကိးတၢ်လၢနၤ, ကလုာ်ဒူၣ်အါဂၤကဟဲဘျၢလီၤကျိၣ်ဘျၢလီၤစ့ ကဟဲမၤမုၢ်ကျိၤဝဲၤကွာ်, ကလုာ်ဒူၣ်အါဂၤကဟဲမၤလိန့ၢ်တၢ်လၢနအိၣ် အဃိန့ၣ်န့ၣ် ခီပညီ ဘျၢလီၤကျိၣ်ဘျၢလီၤစ့ ကဲထီၣ်သးဒ်န့ၣ်လၢ ကီၢ်သူလ့ၤအပူၤ ကဲထီၣ်ဝဲအပတီၢ်အမံၤအီၤန့ၣ် အတကွီၢ်လဲၢ်န့ၣ်ဒံးဝဲဒၣ်ကညီကလုာ်အသုးမုၢ်ဒိၣ်, ကညီဒီကလုာ်အသုးမုၢ်ဒိၣ်. မ့မ့ၢ်လၢကီၢ်သူလ့ၤသုးမုၢ်ဒိၣ်အီၤန့ၣ် မုၢ်တနံၤခါကကဲထီၣ်ပယီၤအဲၣ်ဒိးဟဲကဲသုးသ့, တလၢၤဟဲကဲသ့, ခ့ဟဲကဲသ့, ကလုာ်ဒူၣ်ခဲလၢာ်ခဲဆ့ မ့ၢ်အဲၣ်ဒိးဟဲကဲကီၢ်သူလ့ၤသုး ဟဲကဲသ့, ဝါသနာမ့ၢ်ပာ်ဒ်န့ၣ် ဟ့ၣ်လၤလၢမ့ၢ်န့ၢ်ဘၣ်ဖုးဒ်န့ၣ် အဃိန့ၣ်န့ၣ် တၢ်လၢကီၢ်သူလ့ၤဟီန့ၣ် မ့ၢ်စ့ၢ်ကီး ပခိၣ်ပနၢ်သ့ၣ်တဖၣ်န့ၣ် ယုၢ်တ့ၢ်ဝဲအမံၤ ကီၢ်သူလ့ၤ, ကီၢ်သူလ့ၤလၢ ပလိၣ်ဘၣ်အီၤ, ကီၢ်အိၣ်ဒီးအသူအပူၤ, ကီၢ်အိၣ်ဒီးတၢ်အဲၣ်တၢ်ကွံ, ကီၢ်အိၣ်ဒီးအလုၢ်အပှ့ၤ, ကီၢ်အိၣ်ဒီးကဟုကညီၢ်ဒ်န့ၣ်. အဃိန့ၣ်န့ၣ် ဒ်သိးယတဲမုၢ်ကန့ၣ်လီၤ. မံၤခံဖျၢၣ်မုၢ်ကလၢမ့ၢ်က့ၤဘၣ်တိၢ်လိာ်သးန့ၣ် ကဆ့ၣ်နာ်က့န့ၣ် ကတဲအါဝဲဒၣ် တၢ်တဖုအံၤလီၤ. ကဆ့ၣ်နာ်က့န့ၣ် ဒီးယဲယမံၤန့ၣ် KNA ဒီး နဲနာ်က့န့ၣ်မံၤလၢ KNA သ့ဝဲလဲၣ်, ယဲယမံၤအိၣ်ပာ်ပစၢၤဖးယံာ်လံဒီး နီၢ်နီၢ် KNA န့ၣ် ကညီန့ၣ် ကလုာ်အိၣ်ထီၣ်ဖးအိၣ်ထီၣ် အဝဲန့ၣ် Karen National Association အိၣ်ထီၣ်အိၣ် အဃိန့ၣ်န့ၣ် ဒီး ပလိၣ်ဘၣ်ဒီး ပတဲမၤတၢ်ကတိၤလၢလဲၣ်ဒီး အဝဲန့ၣ် ကညီကလုာ်အသုးမုၢ်ဒိၣ် လၢတၢ်တီခိၣ်ရိၣ်မဲလၢ တဘျီညါအံၤ တၢ်ကွဲမုာ်မ့ၢ်ဂ့ၤ တၢ်ဃ့မ့ၢ်ဂ့ၤန့ၣ် ပခိၣ်ပနၢ်သ့ၣ်တဖၣ် သးစၢ်ခိၣ်နၢ်ခဲအံၤဒ်သ့ၣ်တဖၣ် ဒ်သိးလၢ သုးက့ဃု သုးက့နွံပူၤ ဒ်သိးပသုးခိၣ်ကျၢၢ်ဒံၣ်ကွဲသ့ၣ်တဖၣ် သုးခိၣ်ကျၢၢ်လၢသုးက့နွံ သုးက့ဃု ကီၢ်ရ့ၣ်ခိၣ်နၢ်သ့ၣ်တဖၣ် ဒီးအဝဲန့ၣ် ကီၢ်ရ့ၣ်ခိၣ် သုးရ့ၣ်ခိၣ်နၢ်သ့ၣ်တဖၣ် ဒီး သုးဒ့ခိၣ်နၢ်သ့ၣ်တဖၣ်န့ၣ် ပကပာ်သူၣ်ပာ်သးကျၢၤကျၢၤလၢတၢ်ဂ့ၢ်ဝဲအံၤ ဒီးပသုတလီၤလၢတၢ်လ့ပစီပူၤတဂ့ၤ, ပသုတလဲလီၤအီၤကွံာ် ပတၢ်လၤကပီၤလၢအမ့ၢ်ဝဲဒၣ်ပမံၤတဖျၢၣ်လၢကီၢ်သူလ့ၤ ကညီဒီတကလုာ်တၢ်ထူၣ်ဖျဲးသုးမုၢ်ဒိၣ်မ့ၢ်ဂ့ၤ, ကညီဒီတကလုာ်ဂဲၤသးဂဲၤမံၤတဖျၢၣ်အံၤန့ၣ် ပကလဲၤလဲအီၤကွံာ်ဒီး အဝဲန့ၣ် ပကလဲၤလဲအီၤကွံာ်ဒီး အဝဲ ဒ်လဲၣ်လၢ က့လၢကျိၣ်လၢလါလဲၣ်ဒီး အဝဲန့ၣ်မ့ၢ်စ့ၢ်ကီးတၢ်လၢကမၣ်ဖးဒိၣ်န့ၣ်လီၤ. အဃိန့ၣ်န့ၣ် ယတဲဝဲန့ၣ် ယအဲၣ်ဒိးတဲန့ၣ် လၢတၢ်ထံၣ်အပူၤဟီန့ၣ် ပှၤသံကွၢ်မ့ၢ် နဲနထံၣ်ဒ်လဲၣ်လၢခံကတၢၢ်ဘၣ်ဃးတၢ်ဂ့ၢ်လၢ KNA ဒုးအိၣ်ထီၣ်ဝဲအံၤလၢကွဲမုာ်က့ၤဝဲဒၣ် ပှၤကိးဖုဒဲးလၢကကဲထီၣ်က့ၤ KNA တဖုဃီန့ၣ် နထံၣ်ဒ်လဲၣ်. ယထံၣ်လၢယတၢ်ထံၣ်တီတီလိၤလိၤအီၤန့ၣ် ဒ်သိးယတဲမုၢ်က ယတဲတ့ၢ်လံမုၢ်ကလံ တၢ်လၢတကွံန့ၣ် ပသူၣ်လီၤလၢဟီၣ်ခိၣ်လိၤ တၢ်ထူၣ်တၢ်တံၢ်တၢ်ချံသ့ၣ်တဖၣ်န့ၣ် ပသူၣ်လီၤလၢဟီၣ်ခိၣ်လိၤလီၤ. ကဘၣ်မဲထီၣ်လၢဟီၣ်ခိၣ်လိၤဒီး ကဘၣ်ဟံးန့ၢ်ဝဲခီတဃာ်လၢဟီၣ်ခိၣ်လိၤကျၢၤကျၢၤဒီး ယသုတလီၤကူၣ်တဂ့ၤ တကလံၤအူယၤန့ၣ် ယသုတကၢ်တိၤတဂ့ၤန့ၣ် တၢ်မူၤတၢ်ဘိသ့ၣ်တဖၣ်န့ၣ် သ့ၣ်ညါဝဲလီၤတံၢ်လီၤ. အဝဲသ့ၣ်တဖၣ်န့ၣ် ကဒီသဒၢလီၤအသးန့ၣ် သ့ၣ်ညါဝဲလီၤတံၢ်လီၤ. မဲထီၣ်ဝဲဒၣ် ထံဆံၣ်သူးသ့ၣ်တဖၣ်ဒ်သိးလၢ အဝဲန့ၣ် BGF သ့ၣ်တဖၣ်မၤဝဲန့ၣ် သူၣ်လီၤဝဲဒၣ်တကွံလၢကလံၤကျါဒီး အဂံၢ်ထဲထီၣ် အဂံၢ်မဲထီၣ်နာ်က့ တကၠိတလီၢ်အလၢ်ဟဲလီၤလဲၣ် ဒ်သိး အဝဲန့ၣ် ပှၤယိၤတကွံဒုးသုထံၣ်ဘၣ်ယၤဒ်န့ၣ် အဝဲအလၢ်တဟဲထီၣ်လၢၤဘၣ် အဂံၢ်အိၣ်လၢတၢ်ဝါဖီ ဒ်န့ၣ်အဃိန့ၣ်ဒီး အဝဲအံၤမ့ၢ်ဝဲတၢ်ဘၣ်ယိၣ်ဘၣ်ဘှီလၢ ဒုၣ်ဒါမီၤစိရိၤအိၣ်လၢလီၢ်ခံ ဘၣ်မနုၤဃိလဲၣ်န့ၣ် BGF သ့ၣ်တဖၣ်အံၤန့ၣ် အဝဲသ့ၣ်တဖၣ်န့ၣ် ထီဘိန့ၣ် မ့မ့ၢ်လၢပှၤကညီတၢ်မၤအီၤန့ၣ် တအိၣ်နီတဘျီဘၣ်. လၢပူၤကွံာ်သုထံၣ်ဘၣ်လီၤ BGF န့ၣ် မၢဝဲဒၣ်ဘိးဘံၣ်သ့ၣ်တဖၣ်န့ၣ် အိၣ်လၢကလီၤဝါလူၢ်ခိၣ်န့ၣ် တ့ကသံၣ်လီၤ. တ့ဝဲဒၣ်ကသံၣ် ပသ့ၣ်ညါကနၤလီၤ ကသံၣ်ကသ့ၣ်လီၤ. ပှၤလၢမၤတၢ်လၢဘိးဘံၣ်အပှၤခဲခဲန့ၣ် ဟဲက့ၤထီၣ်မၤတၢ်လၢဘီကီး အိၣ်တဘျုးဒံးတဘျုးဂၤ တဲဒၣ်ဒီးပှၤလီၤတံၢ်လီၤဆဲး နာ်က့န့ၣ် မ့ၢ်ပတဲဒၣ်ကစီၣ်ဖးယံာ်ပူၤလံ နာ်က့ဒီး ယတအဲၣ်ဒိးတဲဃုာ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဘၣ်ဒီး ကဲပှၤကညီကဒဲဒဲဒ်န့ၣ်ဒၣ်လီၤ. အဃိန့ၣ် ဘိးဘံၣ်သ့ၣ်တဖၣ်န့ၣ် အိၣ်လၢကီၤလၤဝါလူၢ်ခိၣ်အနံၣ်ပှဲၤပှဲၤန့ၣ် တ့ဆီလီၤကသံၣ်မူၤဘှီးလီၤ. လၢခံန့ၣ် ပှၤကမၤဖျိးအီၤဘျီန့ၣ်ဒီး အဝဲသ့ၣ်တဖၣ်န့ၣ် သူၣ်က့ၤအသးဒီး န့ၢ်တၢ်ခွဲးတၢ်ယာ်လၢအဂၤတတီၤ ဒီးအဝဲန့ၣ်ဂုာ်ကျဲးစၢးမၤကဒီးလၢအဂၤတခါအဒ်န့ၣ် အဝဲသ့ၣ်တဖၣ်န့ၣ် အခွင့်အရေးသမားမး ဒ်န့ၣ်အသိးန့ၣ်ဒီး မ့မ့ၢ်ဒ်သိး KNA ဒီး automatic ဒီး ပှၤလၢကကဲထီၣ်ဝဲ ဒ်သိး DKBA ကျိထူၣ်ဘီဒီး အဝဲသ့ၣ်တဖၣ်န့ၣ် တတြဲၤဃုာ် လဲၤဃုာ်ဒီး BGF သ့ၣ်တဖၣ်တပူၤဃီလၢပူၤကွံာ်လံၤလံၤအဃိန့ၣ် မ့မ့ၢ် automatic ဒီး ပှၤသ့ၣ်တဖၣ်န့ၣ် အဝဲန့ၣ် DKBA ကျိထူၣ်ဘီတဖၣ်န့ၣ် ကကဲထီၣ် KNA လီၤတံၢ်လီၤ တပူၤပှ့ၤမးနီၤ အဝဲန့ၣ် 85 မျးကယၤမး အဃိန့ၣ်ဒီး လၢယဲယတဲအဲၣ်ဒိးတဲဘၣ်ဝဲဒၣ်ခိၣ်နၢ်သ့ၣ်တဖၣ်လၢပပှၤကလုာ် KTLA မ့ၢ်ဂ့ၤ KNLA မ့ၢ်ဂ့ၤ KNU မ့ၢ်ဂ့ၤ KNDO သ့ၣ်တဖၣ်မ့ၢ်ဂ့ၤန့ၣ် ယအဲၣ်ဒိးတဲလၢ ဆၢကတီၢ်ခဲအံၤန့ၣ် ပဘၣ်ပလီၢ်သူၣ်ပလီၢ်သးဆၢကတီၢ် ပှၤမၤတၢ်ပၢဆှၢန့ၣ် ပဝဲပှၤကညီဖိပမၤစးတၢ်ပၢဆှၢတုၤလၢခဲအံၤန့ၣ် လးလဲတအိၣ်ဘၣ် စ့တအိၣ်ဘၣ် တၢ်ထူးတၢ်တီၤတအိၣ်ဘၣ် ခီၣ်တဃာ်တအိၣ်ဘၣ်လၢ ဘၣ်ဃးဒီးပှၤကဟံးဂံၢ်ဟံးဘါ ပှၤဆီၣ်ထွဲပှၤ လၢလၢပှဲၤပှဲၤလၢပလိၣ်ဘၣ်အသိး မၤန့ၢ်ထီၣ်ဘးတအိၣ်နီတခါဘၣ်အဃိန့ၣ်န့ၣ် လဲၤတတြဲၤလဲၤက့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 ၤတုၤလၢခဲအံၤန့ၣ် ယူၤဝ့ၤဝီၤဖဲသူမှဲကျိကၢခိၣ် ဃိၣ်လိာ်ကျိကၢခိၣ်တုၤလၢခဲအံၤန့ၣ် အနံၣ် 70 ဘျဲၣ်နာ်က့န့ၣ် ပတလီၤပှီၢ်ဒံးဘၣ်. အဃိန့ၣ် ပမ့ၢ်ပာ်လီၤပသးလၢပကကဲထီၣ်ဝဲဒၣ် KNA အသုးသ့ၣ်တဖၣ်ဒီး အဝဲန့ၣ်ဒီး ပကဲထီၣ်ဝဲဒၣ်ကုၢ်လံ KNA သ့ၣ်တဖၣ်န့ၣ် အိၣ်ဝဲဒၣ်လၢ ကရင်ပြည်နယ် အတၢ်ပၢဖီလာ်န့ၣ်လီၤ. အဃိန့ၣ် ကရင်ပြည်နယ် သ့ၣ်တဖၣ်ဟီန့ၣ် ဝန်ကြီးချုပ် သ့ၣ်တဖၣ်ဟီန့ၣ် အဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ ကီၢ်စၢဖှိၣ်သ့ၣ်တဖၣ်န့ၣ် အတၢ်ပၢဖီလာ်တကဆှီဒီး အဃိန့ၣ်ဒီး အဝဲမ့ၢ်တၢ်ဘၣ်ယိၣ်ဘၣ်ဘှီလၢဒုၣ်ဒါတၢ်ဂိၤကၠူဂိၤကီၢ်ဝဲအံၤန့ၣ် မ့ၢ်ကွၢ်ဒ်သိး ကီၢ်ပယီၤမီၤစိရိၤန့ၣ် အသုးခိၣ်ကျၢၢ်သ့ၣ်တဖၣ်န့ၣ် ပာ်ဝဲဒၣ် လၢပလံးန့ၣ် ပာ်ဝဲဒၣ်ဆိလၢပလံး ကၠိကၠံနီၤ လၢသုးခိၣ်ကျၢၢ်နီၤ. ပဝဲပပၢၤကီၢ်န့ၣ် ပာ်ဝဲသုးခိၣ်ကျၢၢ်ဖိမးဘၣ်ယၤတအိၣ်ဒံးဘၣ်. အဃိန့ၣ်န့ၣ် ပဘၣ်မၤဂ့ၤထီၣ်က့ၤ ပတၢ်ကရၢကရိတခါအံၤ တကဲးဖိမးနီၤ ယတၢ်ထံၣ်မးနီၤ. အဝဲန့ၣ်ဒီး ဒ်သိးပကၠီစံလ့ၣ်သ့ၣ်တဖၣ်အံၤန့ၣ် ဒီးပသ့ၣ်ညါအီၤလၢပနီၢ်ဆံးခါလံစ့ၢ်ကီးလီၤ. အဝဲမ့ၢ်ပှၤတဂၤလၢ ကြၢးဝဲဘၣ်ဝဲလဲၤလီၢ်လၤဝဲအံၤဒီး တီခိၣ်ရိၣ်မဲကသ့ဝဲန့ၣ်လီၤ. ဘၣ်မနုၤအဃိလဲၣ်န့ၣ် ဒ်သိးတဲဝဲန့ၣ် ပကဘၣ်ဆ့ၣ်နီၤ ဒီးတဲသကိးက့ၤတၢ် ပဝဲတဂၤဒီးတဂၤ တဖုဒီးတဖုန့ၣ် ပကဘၣ်ဆ့ၣ်နီၤတဲသကိးတၢ်. ခဲအံၤန့ၣ် တနံၤညါအံၤန့ၣ် အဝဲန့ၣ် ယအဲၣ်ဒိးပဲာ်ထံနီၤဖးဝဲဒၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပကၠီသုးခိၣ်ကျၢၢ်ဒိၣ်စိနၢၤဒါမၠးဒီး ပပုၢ်ဒ့ အဝဲန့ၣ် သုးခိၣ်ဒိၣ်ဖိမးနီၤ. ပသ့ၣ်ညါလၢအဝဲခဲကဲန့ၣ် အလီၢ်လၤန့ၣ် သုးခိၣ်ဒိၣ်ဖိဒ်န့ၣ် အမူဒါန့ၣ် သုးကျိၤခိၣ်မးနီၤဒ်န့ၣ်. အဃိန့ၣ်ဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ အဝဲန့ၣ် ခိၣ်နၢ်ခံဂၤအံၤ ခိၣ်နၢ်ခံဂၤအံၤဒီး တနီၤဒီးပှၤကတဲဟးဂီၤတကပၤဒ့အိၣ်, ဒီးတနီၤဒီးကတဲဟးဂီၤလၢတကပၤဒ့အိၣ်, မ့ၢ်ဒၣ်ခီစုစ့ၣ်ဒီးစုထွဲန့ၣ် တဘျီတခီၣ်န့ၣ် ပဘီၣ်န့ၣ် အဝဲန့ၣ် ပစုနၢခီၣ်န့ၣ် ပဘီၣ်ဘျီန့ၣ်ဒီး အဝဲပိၢ်န့ၣ် ပိၢ်နာ်က့ဆါ ပဘၣ်ကီၢ်စ့ၢ်ကီးန့ၣ်လီၤ. အဃိန့ၣ်န့ၣ် ယအဲၣ်ဒိးတဲဝဲဒၣ်ခံဂၤအံၤန့ၣ် မ့ၢ်ဒၣ်ယခိၣ်ယနၢ်လီၤ. ဘၣ်မနုၤအဃိလဲၣ်န့ၣ် မ့ၢ်ပှၤသ့ၣ်တဖၣ်လၢယအဲၣ်အီၤ ယပာ်ကဲအီၤဒီး မ့ၢ်ပှၤသ့ၣ်တဖၣ်လၢ အဝဲန့ၣ်မ့ၢ်ကီၢ်သူလ့ၤအသးသ့ၣ်တဖၣ် ဒီးအတၢ်ဟူးတၢ်ဂဲၤသ့ၣ်တဖၣ်န့ၣ် လၢကီၢ်သူလ့ၤတကပၤန့ၣ် အဝဲန့ၣ်ဖျါထီၣ်ဝဲန့ၣ်လီၤ. ယဟံးသုတၢ်အဒိ ဒ်သိးအဝဲန့ၣ် တၢ်လၢချံးန့ၣ် တၢ်လၢချံးန့ၣ် အဝဲသ့ၣ်တဖၣ်န့ၣ် တဒံၣ်လၢထံလာ်ဘၣ်, တဒံၣ်လၢထံကျါဘၣ်, တဒံၣ်လၢထံလာ်ဘၣ်. အဝဲသ့ၣ်အါတက့ၢ်န့ၣ် ဒံၣ်ဝဲဒၣ်လၢမဲာ်ကျါဒီး ဟီၣ်ခိၣ်ကပုာ်လၢအကပုာ်သ့ၣ်တဖၣ်ဒီးဝးန့ၢ်ဝဲဒၣ် အဝဲန့ၣ်ချံး ဝးန့ၢ်ဝဲဒၣ်အလီၢ်သ့ၣ်တဖၣ်ဒီးဒံၣ်လီၤဝဲဒၣ် တဘျီဝံၤဒီးအဝဲဟးလီၤ. ဒံၣ်လီၤဝဲအဖျၢၣ် 10 ဂၤ 20 ဂၤ ကွၢ်လၢဒံၣ်အိၣ်န့ၣ် ဒံၣ်လီၤဝဲလဲၤကၠီဘျီန့ၣ်ဒီး အဝဲဟးလီၤ. ဒံၣ်လီၤဝဲဝံၤဘျီန့ၣ် ဟးဘျီန့ၣ်ဒီး တဟဲက့ၤကွၢ်ဝဲလၢၤဘၣ်. မၤပဲဘၢဝဲလၢမဲာ်ဝံၤဘျီန့ၣ်ဒီး အဝဲန့ၣ် ခီပညီလၢပအဲၣ်ဒိးတဲလၢ အဝဲ ဟးလီၤ. ဘျီန့ၣ် တုၤလၢဆၢကတီၢ်ဘၣ်ဒီးအချံးဖိန့ၣ် ဟဲပၢၢ်ထီၣ်တဘ့ၣ်တဘ့ၣ်တဘ့ၣ်လီၤ. အဝဲန့ၣ်န့ၣ် ဘၣ်မနုၤဃိလဲၣ်အချံးန့ၣ် အဝဲတပာ်ဒံၣ်လၢထံကျါလၢၤန့ၣ် အဝဲသ့ၣ်ညါဝဲလၢထံလာ်န့ၣ် တၢ်အၢတၢ်သီသ့ၣ်တဖၣ်ဒီး တၢ်လၢကအီၣ်ကမၤဟးဂီၤဒီးကထီဒါဝဲဒၣ်အခၣ်အချံအဖိသ့ၣ်တဖၣ်အဃိန့ၣ်ဒီး အဝဲန့ၣ်ဒွးဝဲလၢ သးဝဲနာ်က့ သးကဒြီသဒၢအီၤ သးကမၤစၢၤအီၤန့ၣ် သးတၢ်စုကဝဲၤတအိၣ်နီတဘိ နီတမံၤဘၣ်. သးစုလၢခီၣ်လၢ်ဒီး အိၣ်ဝဲဒၣ်ပျၢ်ကနါန့ၣ် သးဆဲးပှၤညီတနၢၤဘၣ်. သးအိၣ်ဒီးသးမဲတဘ့ၣ်လၢသးကဘၣ်ဖျးတၢ်န့ၣ် ဖျးတၢ်ကန့ၢ်ဝဲလဲၣ်ဒ်ဝဲန့ၣ် အဃိန့ၣ်ဒီး ချံးန့ၣ် အဝဲန့ၣ်သ့ၣ်ညါဆိဝဲအဃိန့ၣ်ဒီး အဝဲလဲၤတၢ်ကဘှဲကဘှဲလီၤ. တၢ်လၢချံးနာ်က့န့ၣ် တုၤလၢမုၢ်နံၤ အဝဲသ့ၣ်ညါဝဲအဲၣ်ဝဲကဟုကယာ်ဝဲဒၣ်ဒံၣ်သ့ၣ်တဖၣ်န့ၣ် သ့ၣ်ညါဝဲလီၤ. လဲၤတၢ်ကဘှဲကဘှဲနာ်က့န့ၣ် အတၢ်မုၢ်လၢ်အိၣ်ဝဲဒၣ်သပှၢ်ကတၢၢ်ဒီး တၢ်ဘၣ်ယိၣ်နာ်က့န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. နမ့ၢ်ကွၢ်စ့ၢ်ကီးချိၣ်လီၤ. တၢ်လၢချိၣ်န့ၣ် အဝဲဟးတၢ်ကဘှဲကဘှဲလီၤ. ချိၣ်ဒီးချံးခံခါန့ၣ် ကဘှဲနာ်က့န့ၣ် ပှၤလၢမၤနၢၤတၢ်န့ၣ် မ့ၢ်ဒၣ်ချိၣ်ဒီးချံးလီၤ. ပမ့ၢ်တဲတၢ်ကတိၤလၢအလၢာ်န့ၣ် တၢ်လၢချိၣ်န့ၣ် တနီၤန့ၣ် အဝဲအိၣ်လၢထံလာ်န့ၣ် အဝဲသ့ၣ်တဖၣ်ဒံၣ်လၢကစၢ်လိၤလီၤ. အိၣ်လၢအပၢပူၤလီၤ. ဒံၣ်ဒံၣ်ဒံၣ်အဖိထီဖဲတပျၢ်လီၤဖိဘၣ်. ဒီးဒ်သိးပှၤကအီၣ်ဘၣ်ဝဲ ချိၣ်ဆံၣ် ချိၣ်မဲာ်တီ ချိၣ်မ့လ့ ချိၣ်ဆံၣ်ဒ်န့ၣ် အါတက့ၢ်မးနီၤ. အိၣ်လၢမုၢ်ယူၤကျိ သူမှဲကျိန့ၣ် အါတက့ၢ်န့ၣ် ပကအီၣ်ဘၣ် ဒ်သိးဃိၣ်လိာ်ကျိန့ၣ် ချိၣ်ဆံၣ်သ့ၣ်တဖၣ်န့ၣ် နမ့ၢ်ဟးယီၢ်ဘၣ်န့ၣ် ခီၣ်ဘ့ၣ်မ့ၢ်တပာ်ဘၣ်န့ၣ် အဝဲန့ၣ် ဘၣ်ဆူနခီၣ်ဒ့န့ၣ် ဆါစ့ၢ်ကီးလီၤ. အဃိန့ၣ်န့ၣ် ချိၣ်သ့ၣ်တဖၣ်န့ၣ်န့ၣ် အဝဲန့ၣ် အဒံၣ်န့ၣ်အိၣ်လၢအကစၢ်ဟၢဖၢပူၤလီၤ. အဃိန့ၣ် ချိၣ်တနီၤန့ၣ် ကၢ်သိးချိၣ်လၢအဂၤသ့ၣ်တဖၣ်လၢ ချိၣ်တဘျုးမံၤ တၢ်ချိၣ်ဒၣ်အိၣ်တဘျုးကလုာ်နီၤ, အဝဲတနီၤန့ၣ် အဝဲသးဒံၣ်ဝဲလၢတၢ်ဖီခိၣ် ဒံၣ်ဝဲလၢသ့ၣ်ဒ့ခိၣ်, ပှၤလၢဘုၣ်ချိၣ်သ့ၣ်တဖၣ်ဟီန့ၣ် အါတက့ၢ်န့ၣ် မၤန့ၢ်ဝဲတၢ်တၢၢ်သ့ၣ်တဖၣ်လၢ ချိၣ်ကလဲၤထီၣ်ဒံၣ်ဝဲလၢ အဝဲတၢ်တၢၢ်သ့ၣ်တဖၣ်အလိၤ, ဘၣ်မနုၤအဃိလဲၣ် ချိၣ်သ့ၣ်တဖၣ်န့ၣ် ကဘၣ်လဲၤထီၣ်ဒံၣ်လၢတၢ်တၢၢ်လိၤန့ၣ် အဝဲဒိးဝဲလၢမ့ၢ်ဒံၣ်လီၤဝဲလၢထံလာ်န့ၣ် ညၣ်ဖိသ့ၣ်တဖၣ်န့ၣ် ကအီၣ်ဝဲဒၣ်အဒံၣ်သ့ၣ်တဖၣ်န့ၣ်အဃိန့ၣ်ဒီး အဝဲကကဲထီၣ်ဝဲတၢ်ဟးဂူာ်ဟးဂီၤအဃိန့ၣ် သ့ၣ်ညါကၠီပာ်စၢၤဝဲဒၣ်, အဃိန့ၣ် ချိၣ်ဒၣ်လဲာ် အခိၣ်နူာ်ပတထံၣ်ဘၣ်, အဃိန့ၣ်န့ၣ် ဘၣ်ဆိကမိၣ်စ့ၢ်ကီး သဒီၣ်ဒၣ်လဲာ်န့ၣ် အခိၣ်နူာ်န့ၣ် ပတထံၣ်ဘၣ်, ဘၣ်ဆၣ်နာ်က့ ပပှၤကလုာ်ပှၤကညီန့ၣ် အဝဲန့ၣ်ယအဲၣ်ဒိးတဲဒ်သိး ပသးဆံးသးဟးဂီၤလီၤဝဲလဲၣ်, ပှၤအဲၣ်ပှၤန့ၣ် အိၣ်ဝဲဒၣ်တကကွဲၢ်, ပှၤသးဟ့ပှၤအိၣ်တကလီၢ်လီၤ. ပှၤသးဟ့ပှၤတကလီၢ်န့ၣ် ပဘၣ်စံးဘျုးစ့ၢ်ကီး အဝဲသ့ၣ်တဖၣ်န့ၣ် ဟဲကနၣ်ဟုၣ်, ဟဲကနၣ်စု, ဂိၤစုဂိၤခီၣ်, ဃုကျဲ, ဃုကမူး, ဃုကမၣ်, ဘၣ်ဆၣ်သနာ်က့န့ၣ် ပှၤလၢဃုပထံၣ်ပတၢ်ကမၣ်သ့ၣ်တဖၣ်န့ၣ် 24 နၣ်ရံၣ်န့ၣ် ကဃုနတၢ်ကမၣ်လီၤ. ဃု, ဘၣ်ဆၣ်သနာ်က့န့ၣ် ပဝဲန့ၣ် ပဘၣ်အိၣ်ပလီၢ်ပသး, ပဘၣ်အိၣ်ဒီးတၢ်ပလီၢ်ပဒီလၢ ပသုတလီၤဃံၤတဂ့ၤ, ပသုတကမၣ်တဂ့ၤ. အဝဲန့ၣ်တခါန့ၣ် ယအဲၣ်ဒိးတဲဝဲဒၣ်ခိၣ်နၢ်သ့ၣ်တဖၣ်အံၤ, ဒီးပမ့ၢ်ဒ်သိးပှၤအါဂၤကွၢ်ဟုၣ်ကွၢ်စၢၤပှၤလံဒီး ပမ့ၢ်လဲၤတၢ်လၢပကျဲတဘိ ပမ့ၢ်လီၤဃံၤမ့ၢ်ဂ့ၤ, ဒီးပမ့ၢ်မၤကမၣ်ဘၣ်ဝဲဒၣ်မၢသၢဘ့ၣ်န့ၣ် တဘ့ၣ်ဘ့ၣ်လံန့ၣ်ဒီး အဝဲန့ၣ် အဝဲသ့ၣ်တဖၣ်န့ၣ် ကတဲပှၤလီၤ. လၢနကိာ်ပတၢ်ကမၣ်တအိၣ်ဘၣ်န့ၣ် ဃုဝဲတုၤလၢအအိၣ်လီၤ. တုၤလၢပတၢ်ကမၣ်အိၣ်ဘျီန့ၣ်ဒီး ပမၤဂ့ၤတၢ် အဘျီ 100 န့ၣ် တဖျါလၢၤဘၣ်, ဖျါထီၣ်က့ၤ ထဲပမၤကမၣ်တၢ်ခဲလၢာ်န့ၣ်လီၤ. အဃိန့ၣ်န့ၣ် သးဆံးသးဟးဂီၤအလီၢ်တအိၣ်ဘၣ်, ဒ်သိး ပဒီပုၢ်ဝဲၢ်လၢ KNU ပမိၢ်ပပၢ်လၢ KNU တပၤနာ်က့န့ၣ် ပှၤဟ့ၣ်ဂံၢ်ဟ့ၣ်ဘါအီၤအိၣ်ဒီဒူၣ်, ပသ့ၣ်ညါဝဲနာ်က့န့ၣ် KNU အဖိအလံၤလီၤ. KTLA နာ်က့န့ၣ် ပှၤဟ့ၣ်ဂံၢ်ဟ့ၣ်ဘါအိၣ်ဒီဒူၣ်, ဒီးပဝဲနာ်က့ ပမ့ၢ်စ့ၢ်ကီး KTLA ကီၢ်သူလ့ၤစ့ၢ်ကီးလီၤ. အဃိန့ၣ်ဒီး မ့ၢ်တၢ်တမံၤဃီလီၤ. ဘၣ်မနုၤဃိလဲၣ်န့ၣ်န့ၣ် ယအဲၣ်ဒိးတဲလၢ တဘျီတခီၣ်န့ၣ် ဒ်သိးပပုၢ်ဒ့သုးခိၣ်ဒးဘီသ့ၣ်တဖၣ်န့ၣ် ဒုးတၢ်ဒုးတၢ် အဝဲသ့ၣ်တဖၣ်န့ၣ် ကနၣ်ဝဲလၢ ကညီဖိတနီၤလၢထံကျဲကီၢ်ချၢတဲအဝဲသ့ၣ်ဒီးက့ၤ ကနၣ်ဝဲလီၤန့ၣ်က့ၤ ခီပညီက့ၤတဲဆၢက့ၤကဒါက့ၤ အခီပညီတအိၣ်ဘၣ်, တလိၣ်တဲဆၢဘၣ်, လဲၤဟီ ဘၣ်မနုၤဃိလဲၣ် ပှၤလၢကတဲပှၤန့ၣ် မုၢ်တနံၤန့ၣ် အကဟဲက့ၤကဒါက့ၤ ကသ့ၣ်ညါကဒါက့ၤဝဲဒၣ်တၢ်ဖံးတၢ်မၤ, အရ့ဒိၣ်လၢပကဘၣ်မၤဖျါထီၣ်န့ၢ်ဝဲဒၣ်တၢ်မၤမိၢ်လံၤမိၢ်ပှၢ်သ့ၣ်တဖၣ်န့ၣ်လီၤ. ပကဘၣ်တီဒီးပကလုာ် ဒီးပကဘၣ်တီဒီးပပှၤကလုာ် ဒီးပဘၣ်တီဒီးပသိၣ်ဒူသ့ၣ်တဖၣ် ပပှၤလၢမၤသကိးတၢ်သ့ၣ်တဖၣ်, အဝဲန့ၣ်နမ့ၢ်လဲၤဒ်သိးတၢ်ကပီၤတဖျၢၣ်အပူၤန့ၣ် အဝဲန့ၣ် တၢ်ကပီၤတဖျၢၣ်န့ၣ် ပှၤကထံၣ်ကၠိဝဲဒၣ်န့ၣ်လီၤ. ဒီးလၢခံန့ၣ် ပှၤတဂၤကလဲၤကၠီဒီးတၢ်ကပီၤတဖျၢၣ်, လၢခံတဂၤဒီးပှၤကလဲၤလၢကၠီတၢ်ကပီၤတဖျၢၣ်ဒီး ကျဲတဘိန့ၣ် ပှၤမ့ၢ်ဘျးလီၤသကိးတၢ်ကပီၤဂၤဖျၢၣ်ဂၤဖျၢၣ်န့ၣ် ကျဲတဘိန့ၣ်ကပီၤထီၣ်လီၤ. အဃိန့ၣ်န့ၣ် အလီၢ်အိၣ်ဝဲဒၣ်လၢပပှၤကလုာ်ကညီခိၣ်နၢ်သ့ၣ်တဖၣ်န့ၣ် ဒ်သိးမုၢ်ကပၢၤကၠီသုးခိၣ်ကျၢၢ်စံလ့ၣ်တဲဝဲန့ၣ် ပကဘၣ်ဆ့ၣ်နီၤတဲသကိးက့ၤတၢ် တၢ်ဆၢကတီၢ်တုၤကီးလံ, တၢ်ဆၢကတီၢ်တလၢလံ, သုးခိၣ်ကျၢၢ်နၢၤဒါသ့ၣ်တဖၣ်န့ၣ် တမ့ၢ်ပှၤခိၣ်ကိၤပှၤခိၣ်မးသ့ၣ်တဖၣ်န့ၣ်ဘၣ်. ဒ်သိးသုးခိၣ်ကျၢၢ် Johnny, သုးခိၣ်ကျၢၢ်ဆံၣ်သူး, သုးခိၣ်ကျၢၢ် အဝဲန့ၣ် Steve, သုးခိၣ်ကျၢၢ် အဝဲန့ၣ် ဆွ့ဝါသ့ၣ်တဖၣ်ဒီး အဝဲန့ၣ်သုးခိၣ်ကျၢၢ် လါထီၣ်, ထီၣ်လါ, အဝဲသ့ၣ်တဖၣ်န့ၣ်လၢ PC တပၤန့ၣ် ဟဲက့ၤ ခီပညီဆ့ၣ်နီၤတဲသကိးက့ၤတၢ်ဒီး ပတၢ်ကမၣ်အိၣ်ဖဲလဲၣ်တခါလဲၣ်, ပတၢ်လီၤတူာ်လီၤကာ်ဒိၣ်ကတၢၢ်ဖဲလဲၣ်တခါလဲၣ်န့ၣ် တဂၤဒီးတဂၤန့ၣ် ပကဘၣ်ဟံးန့ၢ်သကိးဝဲဒၣ်တၢ်ဘၣ်သး တမ့ၢ်လၢပှၤတဂၤတၢ်ဘၣ်သးဘၣ်, တမ့ၢ်လၢ KNU တဖုတၢ်ဘၣ်သးအဃိန့ၣ် ယဟဲက့ၤထံၣ်လိာ်သးဒီး ဒ်သိးပယီၤမၤဝဲန့ၣ် နကလဲၤလၢပယီၤတၢ်အိၣ်ဖှိၣ်ဒီး ပယီၤဟ့ၣ်လီၤနၤ အဝဲန့ၣ် ခီပညီ အတၢ်ရဲၣ်လီၤ agenda န့ၣ်, agenda န့ၣ် အတၢ်ရဲၣ်လီၤန့ၣ် ပယီၤခီပညီ program သ့ၣ်တဖၣ်န့ၣ် အိၣ်လီၤဝဲလၢာ်လံ. တဂၤပှၤပၢၤလၢဆ့ၣ်နီၤန့ၣ် မတဂၤလဲၣ်, ပှၤကယဲၢ်ကယဲၢ်မူန့ၣ် မတၤအခါနါမူမးလီၤ. အဝဲန့ၣ် သဘာပတိန့ၣ် မတဂၤလဲၣ်, အခါနါမူန့ၣ် မတၤလဲၣ်, ခီပညီဟဲလီၤတဆီတဆီဆီ ပှၤကွဲးနီၣ်တၢ်မတၤလဲၣ်ဒီး ခီပညီလၢအဝဲန့ၣ် အကစၢၢ် agenda ပူၤန့ၣ် ပှဲၤလၢာ်လံ. နဘၣ်လဲၤဘျီန့ၣ် နဘၣ်လဲၤလီၤ. ယအဲၣ်ဒိးပၢနုာ်လီၤယဖိခွါတဂၤမံၤဖဲအံၤ, ယအဲၣ်ဒိးတဲဖဲတသ့က့ဘၣ်မးနီၤ. နမ့ၢ်ဃ့တၢ်ခွဲးတၢ်ယာ် ပှၤမ့ၢ်ဟ့ၣ်နၤအီၤဒီးကိၣ်ညါဝဲန့ၣ်, နမ့ၢ်တဟ့ၣ်ဘၣ်အီၤဒီး နကလဲၤမၤတဘျီဃီကန့ၣ်အီၤတသ့ဘၣ်. အဃိန့ၣ်န့ၣ် ပတဲလၢ ပယီၤန့ၣ်မၤဝဲဒ်န့ၣ်နီၤ. ကဲသိးပဝဲပှၤကညီဖိတမ့ၢ် အဝဲန့ၣ်တလၢၤဖိပယီၤဖိဝဲ ပှၤကညီဖိလီၤဒီး လၢတပျီဃီအီၣ်မ့ၤတကပၤဃီ အီၣ်ဘုဖီတဖျၢၣ်ဃီလီၤဒီး အီထံကျိတဘိဃီလီၤ. တုၤလၢခဲအံၤန့ၣ် အီစ့ၢ်ကီး သူစ့ၢ်ကီး ထံကျိတဘိဃီန့ၣ် ပတဲသ့လီၤ. အဃိန့ၣ် အလီၢ်အိၣ်ဝဲလၢပပှၤကလုာ်ခိၣ်နၢ်သ့ၣ်တဖၣ်အံၤန့ၣ် ယဲဒုး ကဲသိး ပတဲဝဲန့ၣ် တၢ်ဒုးကဲသိးပူၤကွံာ်ပတဲသုးခိၣ်ဒးဘီသ့ၣ်တဖၣ်န့ၣ် တၢ်လၢပယီၤန့ၣ် ပဖီၣ်ချုးန့ၢ်အီၤန့ၣ် ပကဘၣ်မၤလိန့ၢ်ဝဲဒၣ်ထံဂၤကီၢ်ဂၤသ့ၣ်တဖၣ်န့ၣ် ဖီၣ်န့ၢ်ဝဲအဒုၣ်အဒါန့ၣ် မၤဝဲဒ်လဲၣ်, သိၣ်ဝဲဒ်လဲၣ်. ဒ်သိးလၢပမ့ၢ်ကသ့သိၣ်ပဒုၣ်ပဒါမးဒီး အဝဲန့ၣ်န့ၣ် ပကသ့သိၣ်ဝဲဒၣ်ပပှၤကလုာ်စ့ၢ်ကီးလီၤ. ပပှၤကလုာ်နာ်က့န့ၣ် ပှၤလၢမၤကမၣ်တၢ်အိၣ်ဝဲဒၣ် မုၢ်တနံၤနအိၣ်လၢနထံနကီၢ်န့ၣ် နထံနကီၢ်န့ၣ် ပှၤလၢကမၤတၢ်ကမူးကမၣ်သ့ၣ်တဖၣ်ဒ်သိး အဝဲန့ၣ်ပှၤမၤသံတၢ်, ပှၤမၤတရီတပါတၢ်, ပှၤအီၣ်ဃုာ်တၢ်, ပှၤတမျးတၢ်, ပှၤမၤတရီတပါတၢ် ကလုာ်ကလုာ်တၢ်မၤလၢတဘၣ်ဘျီးဘၣ်ဒါသ့ၣ်တဖၣ်န့ၣ် ကမၤ အဝဲန့ၣ်သ့ၣ်တဖၣ်န့ၣ် နကဘၣ်သ့စံၣ်ညီၣ် အဝဲန့ၣ် အဝဲသ့ၣ်တဖၣ်န့ၣ် တၢ်သ့ၣ်တဖၣ်အံၤလီၤတံၢ်လီၤဆဲး အဃိပဒုၣ်ပဒါနာ်က့န့ၣ် ပကဘၣ်သ့စံၣ်ညီၣ်န့ၢ်ဝဲဒၣ် အဝဲသ့ၣ်တဖၣ်န့ၣ် လီၤတံၢ်လီၤဆဲးန့ၣ် လၢအပူၤကွံာ်န့ၣ် ပပဲာ်ထံနီၤဖးစ့ၢ်ကီး ဘၣ်ဃးတၢ်ဂ့ၢ်ခိၣ်သ့ၣ်ဝဲန့ၣ်လီၤ. ဘၣ်ဆၣ်သနာ်က့ဒီး အိၣ်လၢအဝဲသ့ၣ်စုပူၤလီၤ, တမ့ၢ်လၢပစုပူၤဘၣ်နီၤ. အဝဲသ့ၣ်ဖီၣ်ဝဲန့ၣ် အဝဲသ့ၣ်ဟဲဟ့ၣ်လီၤသးလၢအဝဲသ့ၣ်အိၣ်ဒီး ကွၢ်လၢကမၤဝဲန့ၣ်လီၤ. အဝဲန့ၣ်န့ၣ် တဘၣ်ဃးလၢပပၢ်နီၤဘၣ်. အဝဲဘၣ်ဃးလၢပပၢ်န့ၣ် ပတဲအဝဲသ့ၣ်တဖၣ်ဒ်သိးလၢ ဒ်သိးပဝဲအီၤပအိၣ်လၢထံချၢကီၢ်ချၢဒီးမ့ၢ်က့ၤ, တမ့ၢ်လၢပအိၣ်ထံချၢကီၢ်ချၢန့ၣ် ပအိၣ်မံခ့မံသပ့ၤဘၣ်. ပှၤထံပှၤကီၢ်သ့ၣ်တဖၣ်တၢ်ဖံးတၢ်မၤ ပၢဆှၢကဟုကယာ်လုၢ်အီၣ်လုၢ်အီ ရဲၣ်သဲကတီၤထံကီၢ်ဒ်လဲၣ်န့ၣ် ထံကီၢ်တဘျုးဘ့ၣ်န့ၣ် ပဟးဃုသ့ၣ်ညါဒီးပဃုနၢ်ပၢၢ်ဝဲဒၣ်အသ့ၣ်တဖၣ်န့ၣ် ဒီဒူၣ်ဒီထၢလီၤ. အဃိန့ၣ်န့ၣ် ပမ့ၢ်ကွၢ်ကဒါက့ၤလၢပဝဲကညီဖိသ့ၣ်တဖၣ်နာ်က့န့ၣ် ပကဘၣ်ဟ့ၣ်လီၤသးတၢ်ခွဲးတၢ်ယာ်သ့ၣ်တဖၣ်အံၤ အဃိန့ၣ်န့ၣ် တၢ်ခွဲးတၢ်ယာ်သ့ၣ်တဖၣ်အံၤဒီး ပကဘၣ်ပၢဆှၢပပှၤကလုာ်ဒ်လဲၣ် ဒ်သိးခဲကဲအံၤန့ၣ် ဒုၣ်ဒါအံၤန့ၣ် ပပၢဆှၢအီၤမ့ၢ်တသ့ဘၣ်န့ၣ် အတပာ်ကဲပှၤဘၣ်. လၢနကိာ်တမ့ၢ်အပာ်ကဲပှၤ ပဘၣ်နၢ်ပၢၢ်ဒ်န့ၣ် ပမၤသကိးတၢ်ပအိၣ်လၢဖးလီၤလၢသုးကျိၤပတီၢ်လီၤ. ကဲပဒုးသကိးမၤသကိးမ့ၢ်လံ ပယီၤဟ့ၣ်လီၤသးပမၤ နာ်က့န့ၣ် ပက့ၤကွၢ်ဒါက့ၤလၢတၢ်ဖီခိၣ်လၢအဝဲသ့ၣ်အခိၣ်အနၢ်အမိၢ်အပၢ်တပၤန့ၣ် ပှၤတပာ်ကဲအီၤဒီး ပှၤပာ်အီၤလၢ ပှၤပူထီၣ်လီတၢ်အစရီပူၤလီၤဒီး အဃိန့ၣ်ဒီး ပှၤမ့ၢ်ပာ်တၢ်ဝဲလၢပပူထီၣ်လီတၢ်ဒီး အပှၤသ့ၣ်တဖၣ်ဒီး မၤသံဝဲခဲလၢာ်ဒီး တၢ်ဝဲ ပမ့ၢ်ပှၤပူထီၣ်လီတၢ်လီၤန့ၣ် ဟဲမၤတံာ်တာ်ပှၤဒီး ပမၤသံနၤလီၤ. အဃိန့ၣ် နမၤသံနာ်က့ပယီၤ တမ့ၢ်တၢ်မူးတၢ်ရၣ်အိၣ်နီတမံၤဧါ. အဝဲန့ၣ် ထံဖိကီၢ်ဖိကသးခုတၢ်ဃီဒံး မ့ၢ်ဘၣ်တဲတၢ်ကတိၤလၢအလၢာ်န့ၣ် အဃိန့ၣ်ဒီးနမ့ၢ် ဒ်သိးယတဲန့ၣ် နမ့ၢ်ကွၢ်က့ၤလၢပှၤတဂၤအံၤတဲပှၤ, ပှၤတဂၤအံၤတဲပှၤ, တဲအၢပှၤ တဲသီၣ်ပှၤ, ပှၤတဲအၢတဲသီၣ်ပှၤနာ်က့န့ၣ် တဘျီတခီၣ်န့ၣ် အဝဲတဲပှၤ ဆိကမိၣ် ဆီၣ်ထွဲထီၣ် ဆီၣ်သခူထီၣ်န့ၢ်ပခံန့ၣ် ဒ်သိးလၢ အဝဲသ့ၣ်တဖၣ်တမ့ၢ်လၢအသးဟ့ပှၤန့ၣ် ကအိၣ်ဝဲစ့ၢ်ကီးလီၤနီၤ. တဘျီတခီၣ်န့ၣ် ဆီၣ်သခူထီၣ်န့ၢ်ပခံနာ်က့န့ၣ် ဂဲၤပှၤလၢခိၣ်နူာ်ကအိၣ်ဝဲဒီး မၤကွၢ်ဝဲဒၣ်ပတၢ်ပာ်သူၣ်ပာ်သးစ့ၢ်ကီး ကအိၣ်ဝဲဒၣ်စ့ၢ်ကီးလီၤ. ဘၣ်မနုၤအဃိလဲၣ် ပှၤကညီလၢထံချၢကီၢ်ချၢသ့ၣ်တဖၣ်န့ၣ် အတၢ်နၢ်ပၢၢ်န့ၣ် ကအိၣ်ကအါန့ၢ်ဝဲဒၣ် ကညီဖိလၢအိၣ်လၢ တအိၣ်ဒီးတၢ်ကစီၣ်သန့သ့ၣ်တဖၣ်အံၤ ဒီးလိၤလိၤလၤလၤ တၢ်ခွဲးတၢ်ယာ်တအိၣ်လၢၤဘၣ်သ့ၣ်တဖၣ် အဝဲန့ၣ် ခီပညီကွၢ်တစဲးဖိဒံးမးနီၤ. အဃိန့ၣ် အတၢ်လဲၤခီဖျိ အဝဲသ့ၣ်တၢ်ဃုသ့ၣ်ညါနၢ်ပၢၢ်ကအိၣ်ဝဲစ့ၢ်ကီးလီၤ. တဘျီတခီၣ်န့ၣ် အဝဲသ့ၣ်တဖၣ်တဲဒၣ်လၢ အဝဲန့ၣ်လၢအချၢတကပၤနာ်က့န့ၣ် အတၢ်သူၣ်ဆၢဆၢသးဆၢဆၢနာ်က့ဒီး အဒိးန့ၣ်ဒုးပယီၤမ့ၢ်န့ၢ် နမၤပယီၤမ့ၢ်န့ၢ် အဝဲသ့ၣ်တဖၣ်န့ၣ်ကသးခုလီၤ. အတသးအုးဘၣ် ဘၣ်မနုၤအဃိလဲၣ် ကသးခုဘၣ် အကဲပှၤကညီဖိ အတၢ်တူၢ်ဘၣ်ခီၣ်ဘၣ်အိၣ်လံလၢမိၢ်စိၤပၢ်စိၤလၢ ပယီၤမၤအၢမၤသီလံန့ၣ် အဝဲသ့ၣ်တဖၣ်န့ၣ်ကသးခုလီၤ. အဃိန့ၣ် နဘၣ်က့ၤဆိကမိၣ်ထီၣ်တၢ်ထီထီဒ်န့ၣ်ဒီး ယဲယမ့ၢ်ဘၣ်ကဲသုးခိၣ်ဒးဘီသ့ၣ်တဖၣ်ဒီး ယတတဲဆၢဘၣ်. ပှၤတဲယၤဖဲလဲၣ်တဲ ယတကနၣ်ဃုာ်ဘၣ် လွဲဒ်ကျိၤလီၤမၤ ဒ်သိးပတၢ်မၤအိၣ်သိးမၤ ဒ်သိးပတၢ်နဲၣ်လီၤအိၣ်သိး လၢတၢ်ဖီခိၣ်တၢ်နဲၣ်လီၤဒီး မၤလၢပှဲၤ မၤလၢအဂ့ၤ တဲဖဲပအိၣ်မူဆၢကတီၢ်လီၤ. တၢ်မ့ၢ်ကမၣ်ဒီး လၢတၢ်ဖီခိၣ်န့ၣ် ဖြေရှင်းပြဿနာလီၤ. အဝဲန့ၣ်န့ၣ်ဝံၤလီၤ. အဃိန့ၣ်ဒီး အဝဲမ့ၢ်ဝဲဒၣ် ယအဲၣ်ဒိးတဲဝဲတၢ်တဂၤလၢသုးခိၣ် ပုၢ်ဒ့သုးခိၣ်ဒးဘီ ယဘၣ်သူၣ်ဘၣ်သး အဝဲန့ၣ်မုၢ်တနံၤသုးခိၣ်ကျၢၢ်လၢပှၤကလုာ်အကျါန့ၣ် ပသမၢလီၢ်တအိၣ်ဘၣ်. ဒ်သိးခဲအံၤလၢပကၠီသုးခိၣ်ကျၢၢ် ဒိၣ်စိနၢၤဒါမၠးနာ်က့န့ၣ် ပှၤတဲအီၤအိၣ်မ့ၢ်မ့ၢ်လီၤ. ဒီးပှၤတဲအီၤ ပှၤကိးလၢတမျၢ် ပှၤကိးလၢမနုၤဒ် ပှၤကိး နာ်က့န့ၣ် အဝဲန့ၣ် ယကနၢ်ဟူလၢ ကက့ၤတဲဆၢကဒါက့ၤ ပှၤတဂၤလၢတဲ ကက့ၤတဲဆၢကကိး ကဆိၣ်ကထုဝဲဒၣ် တအိၣ်နီတဘျီဘၣ်. ပှၤတဲအီၤတဘျုးဒ်တဘျုးဂၤ ပှၤခီပညီလၢပှၤကတိၤအီၤဒ်သိးလၢတၢ်ကတိၤလၢ အဝဲန့ၣ် မုၢ်ဆ့မုၢ်ဂီၤလၢပှၤလၢအပတီၢ်ဖုၣ်သ့ၣ်တဖၣ်ကသူဝဲဒၣ် တၢ်ကတိၤသ့ၣ်တဖၣ်န့ၣ် ပှၤသူပှၤတဲ ဘၣ်ဆၣ်နာ်က့န့ၣ် ယတနၢ်ဟူလၢပကၠီသုးခိၣ်ကျၢၢ်နၢၤဒါန့ၣ် ကတိၤဆၢကဒါက့ၤ နီၢ်သူန့ၣ် တဲယၤမနုၤမနုၤမနုၤတတဲနီတဘျီဘၣ်. ဘၣ်မနုၤအဃိလဲၣ် အဝဲမ့ၢ်ခိၣ်နၢ်တဂၤလၢ တၢ်လၢ ယ့ၣ်ၡူးန့ၣ် အဝဲဒိၣ်ထီၣ်လၢတၢ်ကူၣ်သ့, အဝဲကူၣ်သ့တၢ်လၢယ့ၣ်ၡူးနီၤ, ဒီးဒိၣ်ထီၣ်လၢနီၢ်ခိ အဝဲဒိၣ်ထီၣ်စ့ၢ်ကီးန့ၣ် ဘၣ်က့ဘၣ်ဂီၤနီၤ, ဘၣ်ပိာ်ခွါနီၤ, ဘၣ်ဒုၣ်ဘၣ်ဒ့ဒ်န့ၣ်နီၤ, ဘျီန့ၣ်ဒီးအဝဲန့ၣ် ဒိၣ်ထီၣ်လၢတၢ်ဘၣ်ယွၤအသးဒီး တၢ်ဘၣ်စ့ၢ်ကီးပှၤကညီအသးလီၤ. အဃိန့ၣ်ဒီး ပှၤလၢဒိၣ်ထီၣ်လၢတၢ်ကူၣ်သ့ သုးခိၣ်ကျၢၢ်နၢၤဒါန့ၣ် အဝဲန့ၣ်ဒိၣ်မိၢ်ပၢ်, အဝဲပသ့ၣ်ညါသုးခိၣ်ကျၢၢ်ဘိမၠးန့ၣ် အဝဲဘၣ်ယွၤဆူၣ်မး, တၢ်ပအိၣ်လၢဖှ့ဘီလူတပူၤဃီလီၤဒီး ပသ့ၣ်ညါဝဲသ့ၣ်တၢ် ဝဲနာ်က့ပဖံန့ၣ် ဘါယွၤက့ဂီၤခီ ဟါခီ အဝဲသ့ၣ်တဖၣ်န့ၣ် ဘါယွၤဆူၣ်မး, ပှၤခိၣ်ပှၤနၢ်လၢညါကတကသုၣ်န့ၣ် တမ့ၢ်ဒ်သိးခဲအံၤလၢၤဘၣ်, ခဲခဲတကသုၣ်န့ၣ် ဟးကွၢ်ဒီးဘီလူၤဘှီဘှီ ဟးကွၢ်ဒီးပှၤအ့ၣ်လိာ်သး ကွၢ်ထဲပှၤကညီအ့ၣ်လိာ်သး အိၣ်တနီၤ လၢညါကခိၣ်နၢ်ဒူၣ်န့ၣ်တဘ့ၣ်ဒ်န့ၣ်ဘၣ်, မ့ၢ်ချုးန့ၣ် ဖးလံာ်စီဆှံလီၤ, မ့ၢ်ချုးန့ၣ် ဖးလံာ်စီဆှံ မ့ၢ်ချုးန့ၣ် ကတိၤတၢ် မ့ၢ်ချုးန့ၣ် ဂုာ်ကျဲးစၢးတၢ်, လၢညါကအဝဲန့ၣ် ပခိၣ်နၢ်လၢသုးက့ဃုန့ၣ် ကဲသိး ဖုမုၢ်တူဒူၣ်န့ၣ် ဘါယွၤဆူၣ်မးအကၠီ အဝဲန့ၣ် ဒီဒူၣ်ထၢဒီးလၢညါက ခိၣ်နၢ်နီၤ အိၣ်ဖဲန့ၣ်န့ၣ် ပသ့ၣ်ညါန့ၣ် လၢပူၤကွံာ်ဖးယံာ်ဖးယီၤလံန့ၣ် အဝဲဘူၣ်ထီၣ်ဘါယွၤအဲၣ်ယွၤ, မ့မ့ၢ်ခဲအံၤတကသုၣ်ဒီး နပာ်တ့ၢ်ယွၤ ယွၤအိၣ်သ့ ယွၤပာ်တ့ၢ်နၤန့ၣ် မ့ၢ်အ့ၣ်လီၤဝဲန့ၣ်, အဃိန့ၣ်ဒီးတပူၤပူၤန့ၣ် ဆူမဲာ်ညါနာ်က့ ပဘၣ်မၤဂ့ၤထီၣ်က့ၤ လၢတၢ်ဘူၣ်တၢ်ဘါတကပၤအါထီၣ်က့ၤ, ပကဲပှၤခရံာ်ဖိန့ၣ် ပကဘၣ်စူၢ်ယွၤနာ်ယွၤလီၤ, စူၢ်လီၤထဲကစၢ်သး စူၢ်လီၤထဲပှၤဂၤဒုတညီဘၣ်. အဃိန့ၣ် ပကၠီသုးခိၣ်ကျၢၢ်နၢၤဒါန့ၣ် ဒိၣ်ထီၣ်ဘၣ်ဝဲ မိၢ်ပၢ် လၢထူကလုၢ်ယွၤကထါ တၢ်သိၣ်လိတၢ်နဲၣ်လိအီၤန့ၣ် အဝဲသ့ၣ်တဖၣ်န့ၣ် အဂၤတမံၤန့ၣ် တၢ်လၢပှၤမုၢ်ဃုနံၤ ခီပညီလၢဘါယွၤလၢမုၢ်ဃုနံၤ ပှၤကညီဒုးကိးဝဲလၢစနေသ့ ယဲအီၤဒ်ကိးလၢမုၢ်ဃုနံၤအအိၣ်ဘှံးနံၤဧါ ပှၤလၢဘါခရံာ်လီၤ. အဝဲလီၤဆီမုၢ်နံၤတလၢဘၣ်. အဝဲ တၢ်ကရၢကရိတၢ်ဘူၣ်တၢ်ဘါတဖုအံၤန့ၣ် မ့ၢ်တၢ်ဘူၣ်တၢ်ဘါတဖုလၢယဘၣ်သူၣ်ဘၣ်သးအဒိၣ်ကတၢၢ်လီၤ. ဘၣ်မနုၤအဃိလဲၣ် ယတဲဒ်လဲၣ်န့ၣ် ယဲယတမ့ၢ်ပှၤစနေသ့ဘၣ်ဆၣ်သနာ်က့ ယဲယဘၣ်သး ယဲယတဲသး ယကဲပှၤခရံာ်ဖိန့ၣ် ယတၢ်အိၣ်မူဂ့ၤ အိၣ်မူဝါ ယအိၣ်မူတဂ့ၤတဝါဘၣ် ယတတဲလိာ်သးနီတဘျီဘၣ်. ယဲန့ၣ် ပှၤအၢဖိလီၤ ပှၤဟီၣ်ခိၣ်ဖိလီၤ နၢကပံာ်လီၤ. ဘၣ်ဆၣ်သနာ်က့န့ၣ် ယတၢ်ထံၣ်လၢတၢ်ဘူၣ်တၢ်ဘါတခါဘၣ်တခါန့ၣ် ပှၤလၢအယဉ်ကျေး ပှၤလၢသးစၢ်လၢတသူၣ်တၢ်မူတၢ်ဘှီဘၣ် သးစၢ်လၢတတဲဆၢမိၢ်တဲဆၢပၢ်ဘၣ် တအိၣ်မူလုၢ်လၢ်သကဲာ်ပဝး လိၤလီၤဘီဘံတုၤလၢကီကစၢၢ်လၢ်အၢ တၢ်ဒ်န့ၣ် တအိၣ်ဘၣ်သ့ၣ်တဖၣ်န့ၣ် ဖိသးစၢ်သ့ၣ်တဖၣ်န့ၣ် ဒိၣ်ထီၣ်ဝဲန့ၣ် အဝဲန့ၣ် ဒိၣ်ထီၣ်လၢတၢ်ကူၣ်သ့ ဒိၣ်တၢ်ကူၣ်သ့ ပှၤသ့ၣ်တဖၣ်န့ၣ် လဲၤလၢထူကလုၢ်ယွၤကထါလီၤတံၢ်တၢ်သိၣ်လိနဲၣ်လိအီၤ လံာ်စီဆှံန့ၣ် ဖီၣ်ဝဲဒၣ်လီၤတံၢ်လီၤဆဲး တၢ်လၢအတဂ့ၤဘၣ်န့ၣ် တြီဝဲဒၣ် တၢ်လၢတဘၣ်ဘၣ် တၢ်လၢပှၤထီဒါတၢ် တၢ်အီၣ်တၢ်အီလၢတဂ့ၤဘၣ် မ့ၢ်ဘၣ်တြီဝဲဒၣ် မ့ၢ်ဘၣ်တဲဝဲတဲတဲလီၤတအီၣ်ဘၣ် တြီဝဲဒၣ် အီၣ်ဘၣ် တဂ့ၤဘၣ် လံာ်စီဆှံတဲဝဲဒ်န့ၣ် အဃိန့ၣ်ဒီး လၢတၢ်ဂ့ၢ်ဝဲန့ၣ်အဃိန့ၣ် ကဲသိးသုးခိၣ်ကျၢၢ်နၢၤဒါန့ၣ် အဝဲဒိၣ်ထီၣ်လၢတၢ်ကူၣ်သ့ဝဲန့ၣ်ဒီး မ့ၢ်စ့ၢ်ကီးပှၤတဂၤလၢခိၣ်နူာ်နာ်က့ဂ့ၤစ့ၢ်ကီး အဝဲန့ၣ်န့ၣ် တမ့ၢ်လၢယပတြၢၤအီၤ တမ့ၢ်ဘၣ် ယသ့ၣ်ညါဒ်န့ၣ်အဃိန့ၣ်ဒီး ပှၤလၢဒိၣ်ထီၣ်လၢတၢ်ကူၣ်သ့အိၣ်လၢတၢ် ခီပညီ wisdom တၢ်ကူၣ်ဘၣ်ကူၣ်သ့အိၣ်ဒီးအီၤသ့ၣ်တဖၣ်န့ၣ် ဒီးအဂၤတမံၤန့ၣ် ဂုာ်ကျဲးစၢး ကဲထီၣ်ဝဲဒၣ်ပှၤ educate ဝံတၢ်ဖံးတၢ်မၤတၢ်ကူၣ်ဘၣ်ကူၣ်သ့ဝံၤန့ၣ် က့ၤလီၤကရၢကရိထီၣ် တဆီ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 ဒီး ပှၤကညီတၢ်ကၢ်သိးတဲန့ၣ် ဝၣ်ဘီၣ်န့ၣ် ကဘၣ်ဒိးသန့ၤထီၣ်သးဒီးဝၣ်ပှၢ်, ဝၣ်ဘီၣ်န့ၣ် မ့ၢ်တဒိးသန့ၤထီၣ်သးဒီးဝၣ်ပှၢ်ဘၣ်န့ၣ်ဒီး ဝၣ်ဘီၣ်ဖျၢၣ်န့ၣ် လဲၤလဲၤလဲၤ အဝဲဘီၣ်မး ကလီၤ ဒ့ခံဒ့ခံဒီးအပျိၢ်တကူဒီး ကၢ်တူာ်ဝံၤလီၤ. အဃိန့ၣ် အါတက့ၢ်ဝၣ်ဘီၣ်န့ၣ် ဘၣ်ဒိးသန့ၤထီၣ်သးလၢဝၣ်ပှၢ်လီၤ. ဘၣ်ဆၣ်ဒီးလဲၤလဲၤလဲၤတုၤလၢ မုၢ်မဆါတနံၤညါအံၤန့ၣ်ဒီး ခီပညီတၢ်အိၣ်သးတခါဖီခိၣ်န့ၣ် ခီဖျိလၢကညီဖိသ့ၣ်တဖၣ်တနီၤန့ၣ် အတၢ်ထံၣ် တၢ်အိၣ်မူမၤဘၣ်တၢ်ပၢၢ်ဆၢ ဘၣ်ဆၣ်သနာ်က့န့ၣ် အတၢ်လဲၤခီဖျိတၢ်ပၢၢ်ဆၢပူၤဒ်လဲၣ်ဒီး အတၢ်ဃုသ့ၣ်ညါ အတၢ်တူၢ်ဘၣ်ခီၣ်ဘၣ်နီၢ်ကီၢ်လၢ တၢ်ပၢၢ်ဆၢပူၤဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် တနၢ်ပၢၢ်ဝဲဘၣ်. နၢ်ပၢၢ်ဝဲလၢယမၤဘၣ်တၢ်ပၢၢ်ဆၢဒီး ခိၣ်နၢ်တဂၤတဂ့ၤဘၣ်, ခိၣ်နၢ်တဂၤတကျၢၤဘၣ်ဒီး အဝဲသ့ၣ်တဖၣ်န့ၣ် စီၤမဲာ်ကးကဒါက့ၤဝဲဒ်န့ၣ်န့ၣ် အဝဲန့ၣ်ပကိးလၢတမ့ၢ်နတၢ်ခွဲးတၢ်ယာ် နခွဲးနယာ်တအိၣ်လၢနကဘၣ်မၤဒ်န့ၣ်ဘၣ်နီၢ်နီၢ်မးနီၤ. ခွဲးယာ်အိၣ် ပဲာ်ထံနီၤဖးခိၣ်နၢ်တဂၤန့ၣ်ဒီး အတၢ်မ့ၢ်ကမၣ်ဒီး ပဲာ်ထံနီၤဖး အတၢ်မ့ၢ်ဘၣ်ဒီးဟ့ၣ်ဂံၢ်ဘါ ခဲခဲယါသိးပသုးခိၣ်ကျၢၢ်နၢၤဒါသ့ၣ်တဖၣ်အံၤန့ၣ် ပကၠီသုးခိၣ်ကျၢၢ်နၢၤဒါသ့ၣ်တဖၣ်အံၤန့ၣ် ပှၤပဲာ်ထံ အတၢ်မၤတၢ်ဘၣ် ပှၤပဲာ်ထံနီၤဖး ပှၤဃုတုၤတၢ်ကမၣ်က့လီၤ အဝဲန့ၣ်နီၤ ပှၤဃုတုၤတၢ်ကမၣ်တခီတၢၤက့လီၤ. နာ်က့ယအဲၣ်ဒိးတဲသုလၢ စးထီၣ်တနံၤညါဆူမဲာ်ညါန့ၣ် နမ့ၢ်တကနၣ်ဃုာ်ဝဲဒၣ်ပှၤသ့ၣ်တဖၣ်အံၤဘၣ်န့ၣ် ပှၤကညီတကလီၢ်လီၤကသးဟ့နၤ, ဒီးနမ့ၢ်အဲၣ်နပှၤကလုာ်န့ၣ်လဲၤဆူမဲာ်ညါန့ၣ် ပှၤတကကွဲၢ်ကအဲၣ်နၤ, ပပှၤကလုာ်အိၣ်ဝဲဒၣ်တဘျုးကကွဲၢ် ဒီးခဲခဲအံၤန့ၣ် လၢကီၢ်ပယီၤပူၤ ကီၢ်ပယီၤပူၤန့ၣ် ခီဖျိလၢပယီၤမီၤစိရိၤန့ၣ် မၤဃံးဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ် ဃံးဃီၣ်ဒီး ဘၣ်ဃးဒီးအဝဲန့ၣ် ကလံၤကျိၤနီၤ တၢ်ကစီၣ်သ့ၣ်တဖၣ် ပှၤလၢသူဝဲဒၣ်ကလံၤကျိၤတၢ် internet သ့ၣ်တဖၣ် ဒီးကၢ်သိးမၤသကိးဒၣ်တရူးတရူးဟီန့ၣ် control ဝဲဒၣ်ဝံၤလီၤန့ၣ်ဒီး မၤလိန့ၢ်ဝဲဒၣ် ဟံးန့ၢ်ဝဲဒၣ်ပှၤသူဝဲဒၣ် လၢအဝဲန့ၣ် လၢကီၢ်ပယီၤပူၤန့ၣ် social န့ၣ် အိၣ်ဝဲဒၣ် 33 ကကွဲၢ်, 33 ကကွဲၢ်န့ၣ် ခဲခဲန့ၣ် အိၣ်ဝဲလၢပယီၤမီၤစိရိၤတၢ်ကွၢ်ဂံၢ်ကွၢ်စၢၤလီၤ. ဖဲလဲၣ်တဂၤလၢ အဝဲသ့ၣ်မ့ၢ်ကျီတဲာ်ဝဲတဘျီဃီန့ၣ် တမၤဘၣ်တၢ်တကွၢ်ဘၣ်တၢ်နီတဂၤလၢၤဘၣ်န့ၣ် လၢကီၢ်ပယီၤပူၤနာ်က့ ခဲခဲပှၤကဂဲၤ တၢ်သ့ၣ်တဖၣ်န့ၣ် အါထီၣ်ရၤမး မ့ၢ်တဟ့ၣ်တၢ်ခိတၢ်သွဲဘၣ်န့ၣ် ပယီၤမ့ၢ်ဒီၣ်တဲာ်ဝဲန့ၣ် ပှၤ 33 ကကွဲၢ်, အါန့ၢ်ဒံးနံၣ်ဖီဒံးနီၤ, နံၣ်ဖီန့ၣ် မၤဝဲဒၣ်န့ၣ် ပှၤခံကကွဲၢ်သၢကကွဲၢ်လီၤ ဆန္ဒပြန့ၣ် လၢန့ၣ်မ့ၢ် 33 ကကွဲၢ်မ့ၢ်ဆန္ဒပြဒ်အဝဲန့ၣ် ပယီၤဒုးကဘၣ်စံၣ်, ဘၣ်ဆၣ်ပယီၤမီၤစိရိၤန့ၣ် အဝဲသ့ၣ်တဖၣ်န့ၣ် မၤအါထီၣ်အပှၤန့ၣ်ခီဖျိလၢ မၤအါထီၣ်ဝဲဒၣ်အတၢ်အဘီအမုၢ် အတၢ်စိတၢ်ကမီၤမၤအဂၢၢ်ထီၣ် မၤကျၢၤထီၣ်တၢ်စိတၢ်ကမီၤ ပဘၣ်သ့ၣ်ညါ, ပမၤ အပှၤသံဝံၤန့ၣ် အပှၤသံတကလး အတၢ်ဟဲက့ၤအါထီၣ်ခံကလး တဘၣ်ဆိကမိၣ်ဆံးတဂ့ၤ, ပယီၤသ့ၣ်တဖၣ်န့ၣ်မၤပှၤန့ၣ်, အဃိန့ၣ်ဒီး ပယီၤကိးပှၤ ပယီၤမၤပှၤ ပယီၤကတဲပှၤ ကွၢ်လၢပယီၤမၤ ပယီၤတၢ်မၤ ပယီၤမၤ, အဃိန့ၣ် ပဝဲပှၤကညီဖိတၢ်မၤဒ်သိးခဲန့ၣ် ပမ့ၢ်က့ၤကွၢ်ကဒါက့ၤ ဒ်သိးယတဲမုၢ်ကၢန့ၣ် ပှၤကညီဖိအဂၤ 33 ကကွဲၢ်လၢကီၢ်ပယီၤပူၤ အဒိခဲအံၤမ့ၢ်တန့ၢ်ဘၣ်လၢတၢ်ကစီၣ်ဘၣ်န့ၣ် တၢ်မနုၤကကဲထီၣ်သးလဲၣ်, အဝဲန့ၣ်တဲဝဲတထံၣ်ညါနီၤ, ဘၣ်ဆၣ်သနာ်က့ ပဝဲပှၤကညီဖိဒီးကကွဲၢ် 10 ဘျဲၣ်ညါနီၤ, ပမ့ၢ်အိၣ်က့ၤဒီး ပထံအိၣ်က့ၤကီၢ်ပှၤ, ပှၤမ့ၢ်သးဟ့ပှၤဒီး ပှၤကသးဟ့ပှၤတကကွဲၢ်လီၤဒီး ပှၤအဲၣ်ပှၤကကွဲၢ် 10 ညါဒီး အဃိန့ၣ် ပဘၣ်က့ၤကွၢ်ကဒါက့ၤတၢ်လၢအအါတကပၤ ဒီးတၢ်လၢအကဲဘျုးကဲဖှိၣ်သ့ၣ်တဖၣ်, အဃိန့ၣ်ဒီး ပဘၣ်ဖီၣ်လီၤစုတဲသကိးမၤသကိးဝဲဒၣ်ခဲအံၤန့ၣ် ပကၢ်သိးသုးခိၣ်ကျၢၢ်နၢၤဒါ သုးခိၣ်ကျၢၢ်စံလ့ၣ်သ့ၣ်တဖၣ်ဒီး သုးခိၣ်ကျၢၢ် ဘီကၠီၣ်ဟဲသ့ၣ်တဖၣ်ဒီး အဝဲန့ၣ်သုးခိၣ်ကျၢၢ်ဖးဒိၣ်သ့ၣ်တဖၣ်အံၤ ဒီး သုးခိၣ်ကျၢၢ်စံလ့ၣ်သ့ၣ်တဖၣ် မ့ၢ်ဖီၣ်လီၤစုသကိးမၤသကိး ဘၣ်မနုၤဃိလဲၣ် အဝဲသ့ၣ်အီၤန့ၣ် အကျိၤအကျဲအီၤန့ၣ် တမ့ၢ်ပှၤလၢမၤသကိးဒီးပယီၤဘၣ်, အဃိန့ၣ် မ့ၢ်ဖီၣ်လီၤသကိးစု မ့ၢ်တမၤသကိးဒီးပယီၤဘၣ်န့ၣ် ကဘၣ်မၤသကိးဒီးပှၤကလုာ်လီၤ. လၢခံဘိလီၤ. နသးလၢဖီၣ်လီၤစုလီၤမး, သးလၢဖီၣ်လီၤစုဒီး ကၠီၣ်တဲၣ် ကၠီၣ်တဲၣ်တပျဲဖီၣ်လီၤသးစုဘၣ်. လၢသုးလၢသံၣ်တကပၤန့ၣ် ကၠီၣ်တဲၣ်ခိၣ်နၢ်လၢညါကအီၣ်က့စးဝဲလဲၣ်, KNU န့ၣ် ပှၤနၢ်ပၢၢ်ဘၣ် ပှၤဘ့ဆါနၤကျိချံလီၢ်လံၤနာ်က့န့ၣ် ပှ့ၤဒီးတၢ်တမ့ၢ်တ့ဝဲသ့, လၢညါကကျိဟးဂီၤကျါဟးဂီၤတ့ဝဲသ့ဘၣ်. ပှၤဟဲဆါနၤကျိကုာ်ဝဲကုာ် ဟးထီထီၣ်လၢသ့ၣ်ကုာ်ဝဲကုာ် ပထံၣ်ဘၣ်က့ၤတၢ်တဒူၣ်န့ၣ်, နာ်က့ဒီး တၢ်ပၢဆှၢဒီးလၢခံဒီး ခးန့ၢ်ပယီၤတၢ်လၢခံဘၣ်ဂီၢ်ဘၣ်ဒွါထီၣ်ဂီၤတကဲးတမဲာ်ဖဲ 81, 82, 83 ဖဲန့ၣ် တၢ်ဘၣ်ဂီၢ်ဆၢကတီၢ်နၤဧၢ တဲဝဲ, ကျိၣ်စ့ဟဲလီၤမုၢ်ကျိၤဝဲၤကွာ်ဟဲလီၤဖုးဖုးတလီၤဆီဒီး အဝဲန့ၣ်မူခိၣ်ပှၤဟဲလီၤကိၢ်မနၤဟဲလီၤဘၣ်တဲဝဲဒၣ်, ကျိၣ်စ့ဟဲလီၤဖုးဖုးလီၤ. ဘၣ်ဘျီဒီးတုၤလၢ 88 ဘျီန့ၣ် ပြဿနာထီၣ်လံ, 89, 90 တုၤတပယူာ်ဃီတုၤလၢခဲန့ၣ် ပဘၣ်က့ၤတၢ်ကီတၢ်ခဲ ပဘၣ်မုာ်ဘၣ်ခုၣ်န့ၣ် စးနံၣ်ဖိလီၤ, တနံၣ်ခံနံၣ်သၢနံၣ်လီၤ. ပဘၣ်ကီဘၣ်ခဲက့ၤနံၣ် 30, 40 လံ ပတန့ၢ်က့ၤတၢ်နီတမံၤဘၣ်. ပမၤန့ၢ်က့ၤမနုၤလီၤ, သုးကလၢၤပယီၤဟဲက့ၤထီၣ်, ပအိၣ်ဒီးပကျဲပယီၤဟဲထီၣ်, အဃိန့ၣ်န့ၣ် တပူၤပူၤန့ၣ် ပတဲလိာ်သးတဆါဘၣ်. အဃိန့ၣ်န့ၣ် ပဘၣ်ဖီၣ်လီၤပစုဒီးပပှၤကလုာ်ကဒဲကဒဲလီၤ. ပပှၤကလုာ်န့ၣ် မ့ၢ်ဝဲဒၣ်ပှၤကလုာ်လၢအဒိၣ်တကဖု, ရၤလီၤသးအါဖု, ဘၣ်ဆၣ်သနာ်က့တနီၤန့ၣ် ပပှၤကလုာ်န့ၣ် အတၢ်ခိၣ်ဖီမဲာ်ဆှးအိၣ်ဒံးဝဲဒၣ်အါမး, လၢကိးလီၤသးလၢပှၤကညီတဘူၣ်ဘၣ်, ယကတိၤပှၤကညီကျိာ်တဘူၣ်ဘၣ်, လဲၤဖဲလဲၣ်ဘၣ်ကတိၤပှၤကညီကျိာ် ယဝဲပကဲပှၤကညီန့ၣ် တဘျီတခီၣ်ပလဲၤလၢဆဲးဝဲဒီးတန့ၢ်သၣ်အိၣ်ဧါ အဝဲပအီၣ်တန့ၢ်သၣ်ဘဲန့ၣ်, တၢ်နီၢ်နီၢ်တန့ၢ်သၣ်ဒူၣ်န့ၣ် တမ့ၢ်တၢ် ပဝဲပှၤကညီတကလုာ်န့ၣ် ပဟးအီၣ်တၢ်ဘဲဒူၣ်န့ၣ် နီၢ်နီၢ်, နကွၢ်လၢကသံၣ်သရၣ်တဲဝဲန့ၣ် တၢ်ကဲဘျုးကဲဖှိၣ်လၢ နမိၢ်ပှၢ်နီၢ်ခိက့ၢ်ဂီၤလၢသွံၣ်ထံလၢခိၣ်နူာ်နီတမံၤဘၣ်တဲဝဲ, နကဲထီၣ်အ့ၣ်န့ၣ် နၢနမုာ်နီၢ်ဆိဘၣ်တဲဝဲတၢ်တခါအံၤ, ပှၤလၢတနၢဘၣ်နီတဘျီန့ၣ် နၢဘၣ်ဝဲန့ၣ်မူလီၤ. ဖိသွံဒီးအတၢ်တဒူၣ်န့ၣ် နးဒီးတစဲးဖိ, ဦးဘိယွဲၣ်, ဦးဘိယွဲၣ် ပယီၤကိးဝဲဒ်န့ၣ်, ယွဲၣ်ဒၣ်ဝဲ, အဃိန့ၣ်ဒီး ယအဲၣ်ဒိးတဲဟ့ၣ်ဂံၢ်ဟ့ၣ်ဘါခိၣ်နၢ်သ့ၣ်တဖၣ်အံၤန့ၣ် တမ့ၢ်ထဲ သုးခိၣ်ကျၢၢ်နၢၤဒါဒီးသုးခိၣ်ကျၢၢ် အဝဲန့ၣ် နလဲၤဒးဘီသ့ၣ်တဖၣ်အံၤဘၣ်, သုးခိၣ်ကျၢၢ်ကိးဒံကိးဂၤဒဲးလၢပှၤကလုာ်ကျါန့ၣ် ပဘၣ်ဆ့ၣ်နီၤတဲသကိးက့ၤတၢ်ဒီး ဆၢကတီၢ်တုၤဃီလံ ပကနၣ်လၢထံကျဲကီၢ်ကျဲတဲပှၤ, ပကနၣ်တမုာ်ဘၣ် ပဃုမၢပှၤကညီတဲန့ၢ်က့ၤပှၤဆိၣ်န့ၢ်စၢၤပှၤ, တလိၣ်ဘၣ် တၢ်တဒူၣ်တလိၣ်မၤဘၣ် တၢ်မၤဒိၣ်န့ၣ် တမ့ၢ်ပှၤပိာ်ခွါတၢ်မၤဘၣ် တမ့ၢ်ခိၣ်နၢ်တၢ်မၤဘၣ်, ပာ်သးမုာ်မုာ်, ပှၤတၢ်ပကဲပှၤခရံာ်ဖိလီၤဒီး ပှၤခရံာ်ဖိဒၣ်ကစၢ်ခရံာ်တဲဝဲဒၣ်, ပှၤဒဲနမဲာ်သၣ်လၢအဝဲတပာ်န့ၣ်ယၤ, နဒဲဘျဲလံဧါ, မ့ၢ်တဘျဲဒဲထးလီၤကရၤတထံၣ်, မ့ၢ်တဒဲပှၤထံၣ်ဒီးယၤဃၣ်ဒီးလံ ပှၤဒဲဒီးတပျီၤဒီးလၢအဝဲတပာ်န့ၣ်တဲဝဲ, အဃိန့ၣ်ဒဲ, လၢဝဲလၢကဝဲဒၣ်ယဘၣ် ယဒီပုၢ်ဝဲၢ်ဒီးမ့ၢ်မၤကမၣ်ယၤန့ၣ်, ယဘၣ်ပျၢ်တၢ်ကမၣ်ပှဲၤဘျီလဲၣ် တနံၤန့ၣ် တဘျီခံဘျီ, အဘျီ 70 အဘျီ 70 အဘျီ, ကွၢ်လၢ နကဘၣ်ပျၢ်ထီဘိလီၤန့ၣ် ခီပညီ နစၢဃာ်တသ့ဘၣ်, နမ့ၢ်စၢဃာ်ပှၤတဂၤတၢ်ကမၣ်လၢဟီၣ်ခိၣ်န့ၣ် လၢမူခိၣ်တၢ်စၢဃာ်တၢ်ကမၣ်က့ၤ တဲဝဲဒၣ်, အဃိနမ့ၢ်သ့ကဲမၤလိပှၤအပျဲၢ်န့ၣ်တဲဝဲ, လၢအဝဲန့ၣ် နကကဲပှၤသရၣ်မုၢ်တနံၤန့ၣ်, နမ့ၢ်တသ့မၤလိကဲပှၤအပျဲၢ်ဘၣ် နကဲသရၣ်တသ့ဝဲလဲၣ် တၢ်နတူၢ်လိာ်တၢ်တသ့, အဃိန့ၣ်တၢ်ဂ့ၢ်ဝဲန့ၣ်, ပှၤလၢတဲဘျဲၣ်တဲမၤဘျဲၣ်မၤတဲဟီၣ်ခိၣ်ဘျ့ မ့ၣ်အူကဲထီၣ်ဖီၣ်ဘၣ်သးသ့ၣ်တဖၣ်နာ်က့န့ၣ်, အဝဲန့ၣ်မ့ၢ်အကဲဘျုးကဲဖှိၣ်လၢပှၤကလုာ်အဂီၢ်ထဲလဲၣ်န့ၣ် ပတယာ်ဘၣ်လီၤ. တၢ်လၢထံလၢပှဲၤပီၤန့ၣ် တသီၣ်ဘၣ်, မ့ၢ်တသီၣ်ဘၣ် နာ်က့ပဘၣ်သူထံသ့ၣ်တဖၣ်န့ၣ် တသီၣ်ဘၣ်နာ်က့ပဘၣ်သူ, ဒီးထံလၢတပှဲၤပီၤဘၣ်နာ်က့န့ၣ် ပဘၣ်သူဘၣ်မနုၤအဃိလဲၣ်န့ၣ် ပဘၣ်လူၤပှဲၤလီၤက့ၤအီၤ, အလီၢ်အိၣ်ဝဲဒၣ်န့ၣ်လီၤ. ထံတပှဲၤပီၤဘၣ် ပဘၣ်လူၤပှဲၤထီၣ်ပမူပဒါအိၣ်, ကဲထံပှဲၤပီၤလံ ပဘၣ်ယၣ် ပဘၣ်နီၤလီၤခီလီၤသၢ တမ့ၢ်ဧါနီၤ. အဃိ ပှၤကတိၤတၢ်ခဲကဲအံၤသးစၢ်ဖိ လၢကီၢ်အမဲရကၤဘၣ်ခးသံအီၤမဟါတဂၤန့ၣ် ပတကိးထီၣ်အမံၤဘၣ် ဘၣ်မနုၤအဃိလဲၣ်န့ၣ် လီၤပျံၤနီၤ ပမ့ၢ်ကိးထီၣ်အမံၤန့ၣ် အဝဲန့ၣ် မ့ၢ်ပှၤတဂၤလၢ ဂုာ်လၢဂဲၤလိတၢ် လၢတၢ်မ့ၢ်တၢ်တီသ့ၣ်တဖၣ် ဂုာ်ကျဲးစၢးမၤဝဲဒၣ် လၢက မ့ၢ်ဝဲဒၣ်ပှၤသးစၢ်လၢခံတစိၤသ့ၣ်တဖၣ်အံၤ ဒ်သိးတၢ် မုာ်ဖံးမုာ်ညၣ်မ့ၢ်ဂ့ၤ, မုၣ်သကိးမုၣ်ခွါသကိးခွါမ့ၢ်ဂ့ၤ, ဒီးတၢ်မၤအါဂီၤ ဖိဒံဖိသၣ်သ့ၣ်တဖၣ်ဟုးသးမ့ၢ်ဂ့ၤန့ၣ် အဝဲဂ့ၢ်လိာ်တဲလိာ်ဝဲဒၣ် ပိာ်မုၣ်ခွဲးယာ် ပှၤခွဲးပှၤယာ်သ့ၣ်တဖၣ် အဃိန့ၣ် အဝဲတၢ်သံတဘျီညါအံၤန့ၣ် ကီၢ်အမဲရကၤဒီတဘ့ၣ်ထုးလီၤတၢ်သူၣ်ဝံၣ်သးဝံၣ်အနီၢ်တယၢ်နုာ်လီၤဝဲလၢစံၣ်စိၤနုာ် ဆူမဲာ်ညါနံၣ် 100, 200 န့ၣ် ပှၤဖးဝဲအံၤန့ၣ် ပှၤကသ့ၣ်နီၣ်ထီၣ်လီၤစိၤလီၤ. အဃိန့ၣ်န့ၣ် မ့ၢ်ပှၤတဂၤလၢကဲထီၣ်ဝဲမၤထူရၤတဂၤဒီး ဘၣ်တၢ်သူၣ်ကညီၤသးကညီၤထံကီၢ်တဘျုးဘ့ၣ် ပာ်ဖျါထီၣ်တၢ်သူၣ်အုးသးအုး ဘၣ်မနုၤအဃိလဲၣ်န့ၣ် မ့ၢ်စ့ၢ်ကီးပှၤခရံာ်ဖိ လဲၤဒ်သိးပှၤခရံာ်ဖိလိၤလိၤလီၤ. အဝဲန့ၣ်န့ၣ် တဲလိၤလိၤလီၤ. ဘိးဘၣ်က့ၤလိၤလိၤလီၤ. ဒီးပှၤသးဟ့အီၤအိၣ်လီၤ ပှၤသးဆါအီၤအိၣ်လီၤ. အဃိန့ၣ်ဒီး နမၤတၢ်ဒ်န့ၣ်န့ၣ် နကဘၣ်အိၣ်ဒီးတၢ်ဘံၣ်တၢ်ဘၢလီၤတံၢ်လီၤ. မၤဘျးစ့ဒီး ထံရူၢ်ကီၢ်သဲး တကမၤနီၣ်ဆိထံရူၢ်ကီၢ်သဲးနီတမံၤဘၣ် အဝဲဂဲၤလိာ်တၢ်န့ၣ် ဘၣ်လိာ်သးဒီးရ့လိာ်သးဒီးခိၣ်နၢ်သ့ၣ်တဖၣ်န့ၣ် ခိၣ်နၢ်ဖးဒိၣ်ဖးထီသ့ၣ်တဖၣ်န့ၣ် တၢ်အဲၣ်ဘၣ်အီၤ တၢ်သ့ၣ်ညါဘၣ်အီၤဒ်န့ၣ် လၢတဒူၣ်ကလၤန့ၣ်ဒီး တၢ်ခးသံကွံာ်အီၤ ဒီးတပူၤပူၤပှၤလၢခးသံတၢ်နာ်က့ဒီး နခးသံဝဲညီဝံၤခးသံလီၤနသးသၢ တခးသံလီၤသးဘၣ်န့ၣ် က့ၤစံၣ်ဒီး ခီၣ်တိၢ်ကျဲတိၢ်ကျဲတိၢ်ကျဲက့ၤတုၤလၢဒီး ပြဿနာထီၣ်ဒီးမျိုးမျိုး အဃိန့ၣ် တၢ်လၢတၢ်ကွၢ်လိာ်သးတမုာ်ဘၣ်န့ၣ် အမုၢ်နံၤခံကတၢၢ်နမၤသံဝဲန့ၣ်ဒီး တၢ်ကမၣ်လၢနမၤန့ၣ် နဘၣ်တူၢ်ကဒါက့ၤလီၤ. အဃိန့ၣ် ပဘၣ်ဆ့ၣ်နီၤတဲသကိးတၢ် တၢ်မၤသံန့ၣ်ညီလီၤ နခးကဲသံလီၤ ပှၤတဂၤအံၤ, နတမိၢ်ဘၣ် နခးယၤဒီးယသံလီၤ ယခးနၤဒီးနသံလီၤ အဝဲန့ၣ်, ဘၣ်ဆၣ်သနာ်က့န့ၣ် တၢ်ဘျုးအဖှိၣ်တအိၣ်ဘၣ် သံဝံၤလီၤဒီး တၢ်မနုၤမးတကဲထီၣ်နီတမံၤန့ၣ်, ဘၣ်ဆၣ်သနာ်က့ ပမ့ၢ်ဆ့ၣ်နီၤတဲသကိးဒၣ် ယၢ်ခီယၢ်ပၤ ဂ့ၢ်လိာ်ဘှီလိာ်သးလၢတအိၣ်ဒီးတၢ်စုခီၣ်တကးနီတမံၤဘၣ်ဒီး ကမ့ၢ်စ့ၢ်ကီးတၢ်ဂ့ၤဖးဒိၣ်န့ၣ်လီၤ. အဃိန့ၣ် ကဲထီၣ်တၢ်မၤလိ ကဲထီၣ်တၢ်သူၣ်တမုာ်သးတမုာ်လၢဟီၣ်ခိၣ်ဒီတဘ့ၣ်စ့ၢ်ကီး တၢ်ဂ့ၢ်ဝဲန့ၣ် ရၤလီၤသးလၢဟီၣ်ခိၣ်ချၢဒီတဘ့ၣ်လီၤ. အဝဲန့ၣ်အဃိန့ၣ် ကဲထီၣ်တၢ်မၤလိ ဒီးပဝဲပှၤကညီဖိနာ်က့ နဟံးန့ၢ်သကိးတၢ်မၤလိ တၢ်မ့ၢ်တၢ်တီန့ၣ် တဲဒူဒူ, တၢ်မ့ၢ်တၢ်တီန့ၣ် အဝဲန့ၣ်နမၤဘၢအီၤတန့ၢ်ဘၣ်န့ၣ် ယအဲၣ်ဒိးတဲလၢတနံၤညါအံၤလီၤ. စံးဘျုးက့ၤပပှၤကလုာ်, စံးဘျုးက့ၤ ပကၠီသုးခိၣ်ကျၢၢ်ဒိၣ်စိနၢၤဒါမၠး, ပပုၢ်ဒ့သုးခိၣ်ဒိၣ်ဖိဒးဘီ, ဒီးပခိၣ်ပနၢ်ကိးဒံကိးဂၤဒဲးလၢကရၢကိးဖုဒဲးလၢဖီၣ်စုကဝဲၤသ့ၣ်တဖၣ် ဆၢကတီၢ်တုၤဃီၤလံသပှၢ်ကတၢၢ်လၢ ပကဘၣ်ဆ့ၣ်နီၤတဲသကိးက့ၤတၢ်ဒီး ဖီၣ်လီၤကဒါက့ၤဒၣ်ပကစၢ်ဒၣ်ဝဲစုဒီး ဟံးစုကွၢ်မဲာ်လီၤကဒါက့ၤ ပစုထွဲအတၢ်ရ့လိာ်မုာ်လိာ် အသီတဘျီဒီးန့ၣ် အဝဲမ့ၢ်ဝဲဒၣ်ကီၢ်သူလ့ၤ Freedom Talk အတၢ်ထံၣ်ဒီးအတၢ်ဃ့ထီၣ်လၢတနံၤညါန့ၣ်စ့ၢ်ကီးလီၤ. စံးဘျုးက့ၤသုကိးဒံကိးဂၤဒဲး, စံးဘျုးက့ၤပခိၣ်ပနၢ်ပပှၤကလုာ်သူၣ်ဘီၣ်သးစၢ်, ပမိၢ်ပပၢ် ပမုၢ်ဂၢ်ဖါတံၢ်ဖိလံၤကိးဒံကိးဂၤဒဲးလၢ နနုာ်လီၤဒိကနၣ်ဘၣ်ဝဲဒၣ်ကိးဆၢကိးကဒီးဒဲးလၢကီၢ်သူလ့ၤ Freedom Talk အတၢ်ကစီၣ်မ့ၢ်ဂ့ၤ, အတၢ်ပဲာ်ထံနီၤဖးမ့ၢ်ဂ့ၤ, အတၢ်ထံၣ်မ့ၢ်ဂ့ၤ, လၢတနံၤဘၣ်တနံၤန့ၣ်လီၤ. မ်တၢ်ဃူတၢ်ဖိး တၢ်မုာ်တၢ်ပၢၤ ထံကစၢ်ကီၢ်ကစၢ် သုးခိၣ်မုၢ်ဃါကစၢ် ပီၣ်လဲၣ်ပီၣ်တြီ အကစူၤကစၢ် သုးခိၣ်မုၢ်ဃါကစၢ် ကိးဒံကိးဂၤဒဲး သံၣ်ဘီသံၣ်မုၢ် ကအံးလီၤကွၢ်လီၤနၤ ကဟုကယာ်နၤ လၢနတၢ်လဲၤတၢ်က့ၤတၢ်ဖံးတၢ်မၤ လၢအီၣ်လၢအီ လၢမံလၢဂဲၤ လၢအိၣ်လၢဆိး လၢမုၢ်ထီၣ်လၢမုၢ်နုာ် ကလံၤထံးကလံၤစိး ကိးပူၤဒဲးလၢ်လၢ်န့ၣ် သုကအိၣ်ဘၣ်မုာ် သုကအိၣ်ဘၣ်ဘီၣ် သုကအိၣ်ဘၣ်ညီ ထံၣ်ဘၣ်တၢ်ဂ့ၤ ထံၣ်ဘၣ်တၢ်ဝါ မၤထီၣ်အီၣ်ထီၣ် အဝဲနမၤဒိၣ်အီၣ်ဘၣ်ဒိၣ်လၢတၢ်အိၣ်မူပူၤထီဘိန့ၣ် အဝဲမ့ၢ်ဝဲဒၣ် ကီၢ်သူလ့ၤ Freedom Talk အတၢ်ကတိၤဆၢဂ့ၤဆၢဝါသုလၢတနံၤညါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မး, bye bye.